ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်သးဒီး ခဲလၢာ်ပြံလၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် ခဲလၢာ်ပြံကတဲအီၤသုဘၣ်ဃးလၢ ကၠိသရၣ်ဖိတဂၤဒီး ထူကစၢ်စ့ကစၢ်မုၢ်နီၤ, နီၣ်ဂံၢ်ခံကိးတကိးကတၢၢ်ဝဲန့ၣ်လီၤ. ဒီးသၢကိးလွံၢ်ကိးတအိၣ်လၢၤဘၣ်နီၤ, ဒီပုၢ်ဒီဝဲၢ်, အဃိန့ၣ် ပတဲတဲကတဲထီလီၤဘၣ်နီၤ, ကျဲကနၣ်ဝဲလၢတၢ်တဲတဘျီဖိ ပှၤတဘျီန့ၣ်နီၤ, ဘၣ်ဃးလၢဖးထီတဂၤနၤ တနီၣ်သူၣ်တနီၣ်သးနီၤ, ပှၤကိးကၢခံတနီၣ်က့ၤန့ၣ်ထးကျါနၤ, တဘျီန့ၣ်အကစၢ်န့ၣ်နီၤ လီၤဃံၢ်သးပ့ၤနီၣ်သးနၤဧၢ, ဘၣ်ဃးလၢနီၢ်ဖီနၢမူနီၤ ဟ့ၣ်တ့ၢ်အီၤဖဲတဘိန့ၣ် ဖျိးက့ၤဝဲတၢ်ကပၤနၤဧၢ, အကစၢ်န့ၣ်သးပ့ၤနီၣ်သးဖဲန့ၣ်တဘျီဃီလီၤနီၤ. ပှၤတီၢ်တၢ်န့ၣ် မ့ၢ်တၢ်မတၤလဲၣ်န့ၣ် ပှၤတီၢ်န့ၣ် မ့ၢ်ဖုသးပှၢ်ဒီးဖါတံၢ်တဂၤန့ၣ်လီၤတဲဝဲ, တဘျီဖုသးပှၢ်တဲဝဲ ကဲကဲဖုလံ, တၢ်ခါအံၤဖိဒိၣ်တဲဝဲ, မ့ၢ်ဒၣ်ဖဲမ့ၢ်ဧါဒီး, အၢယၤအၢယၤ ဖါတံၢ်တဲဝဲဒၣ် ကဲဒၣ်ဖဲလီၤတဲဝဲ, ထုးထီၣ်ထုးထီၣ် ထုးထီၣ်ဆူလီၤဝဲထဲပူၤနီၤ ကဲကၢတံၢ်ကၢတံၢ်လီၤ ပကယီလီၤတဲဝဲ, တဘျီန့ၣ်နၤ ပှၤခံဂၤန့ၣ်နီၤ ဟံးထီၣ်န့ၢ်ဝဲနၤဧၢ, ဘၣ်ဃးလၢနီၢ်ဖီနၢမူဟ့ၣ်တ့ၢ်ဝဲနီၤ ဖးထီဖဲတဘိန့ၣ်တဲဝဲ, ဆူလီၤဝဲဖဲထဲပူၤန့ၣ်ဃဲနီၤ ဒီဖိဒိၣ်ဖါတံၢ်ယၤနၤ ကရီကၢထီၣ်ဝဲဖးထီဘျီန့ၣ်နီၤ ယီၤက့ၤဝဲလၢတၢ်လီၢ်အယံၤန့ၣ်လီၤ. တဘျီန့ၣ်နၤ ပှၤလၢတဝီတကပၤအီၤနၤ တဝီသးပှၢ်န့ၣ်နၤ အီၣ်မ့ၤအီထံဝံၤနီၤ ပှၤမၤသးဒုးမုၢ်ဒုးလီၤယၢၤဘီလီၤလံတဲဝဲ, ကနၣ်ထံတၢ်ယၢ်ခီယၢ်ခီနၤ ပှၤ သးဖိဒိၣ်ခွါဖးထီတဂၤအံၤဒီး ပၢၢ်ထီၣ်ဒ်လဲၣ်နၤဧၢ, မ့ၢ်လဲၤထီၣ်ဖးလံာ်ဒုးဟဲက့ၤတဂၤဒုးမ့ၢ်ဝဲလဲၣ် အဆ့ၣ်ဂၤဒုး တၢ်ဆၢကတီၢ်အဝဲဒုး အဝဲကဘၣ်မ့ၢ်အီၣ်မ့ၤအီထံဝံၤဒီး အိၣ်ဘှံးသးဖးလံာ်ဖးလဲၢ်လီၤဝဲ, ပှၤမုၣ်ပှၢ် သးကလဲၤဟးလၢသရၣ်ဖိဟံၣ်တဘျီဖိ တဲထီၣ်ဝဲအမါလီၤဒီး တဝီသးပှၢ်န့ၣ် စ့လီၤဝဲကိညီ ကိညီ ကိညီနီၤ ထိလီၤကိလီၤလဲၤဝဲလၢသရၣ်ဖိဖးထီဟံၣ်တဝဲ လဲၤဝဲဘူးထီၣ် ဘူးထီၣ်နီၤ တုၤဝဲဒၣ်ဖးထီဟံၣ်နီၤဒီး တုၤဝဲဖဲကၠိဖျၢၣ်န့ၣ်တဝဲ, တဘျီန့ၣ်တုၤဖဲကၠိလီၤဒီး ကွၢ်ဃီၤကၠိတၢ်လၢဖးထီဟံၣ်နီၤ လီၤဂာ်တၢ်တအိၣ်နီတမံၤဘၣ်တဝဲ, တၢ်အိၣ်မးဘှ့ၣ်ယုၢ်လီၤနၤ, တဝီသးပှၢ်လဲၤဘူးထီၣ် ဘူးထီၣ် ဘူးထီၣ်နၤ, ဧၢ တၢ်ဖိဒိၣ် ဧၢ တၢ်ဖိဒိၣ်, ဒၢဖျီၣ်ဖိဒိၣ် လီၤမၢ်ပ့ၤလၢ်လၢ် မံကမၣ်သးဒီးထံဒဲး, တၢ်အိၣ်မးဘှ့ၣ်ယုၢ်နီၤ, ကွၢ်ဃီၤဖဲဝဲဃီထံးခိၣ်န့ၣ် တထံၣ်ဖးထီခီၣ်ဖံးဘၣ်နၤဧၢတဝဲ, ပှၤတဘျီတဝီသးပှၢ်နၤ လူၤတရံးတၢ်ဖဲတၢ်ကိၢ်တၢ်ဂီၤနၤဧၢ, လူၤကိးဝ့ၢ်ကိးဝီၤဝဲနီၤ ဖးထီတဂၤနၤဧၢ, တၢ်တကိးဆၢအီၤဘျီန့ၣ်တဝဲ မ့ၢ်ဘၣ်မံၤမံၤဧါဒီး ပှၤဒုးအလီၢ်ဒုးလၢတၢ်လူၢ်ခိၣ်တၢ်လီၤ, မုၢ်ဒုးလီၤယၢၤဘီဘီလံနီၤ ဘူးထီၣ်ဒုးဘီလၢမုၢ်ဟါလီၤနၤဧၢ, တဝီသးပှၢ်န့ၣ် အပှၤမၤသးတၢ်ပျံၤတၢ်ဖုးအိၣ်ကယီကယီဒီးယံၤ လဲၤထီၣ်ဒုးတဂၤဒုးတဘူၣ်အီၤနၤဧၢ, ခဲန့ၣ်က့ၤလီၤဝဲလၢတဝီပူၤန့ၣ်မနီၤ မၤသးကၠိဒီးသရၣ်ဖးထီဟံၣ်န့ၣ်တဝဲ, မၤသးဘၣ်ကၠိတစဲးဖိနီၤ ပှၤက့ၤလီၤတဲကျၢၤဘၣ်ဝဲနၤ ပှၤဒူဖိတဝီဖိသ့ၣ်တဖၣ်နၤဧၢ, မ့ၢ်သုထံၣ်ဘၣ်သရၣ်ဖိဖးထီတဂၤဂၤဒီး လဲၤဟးအိၣ်ကိးအီၤဒီးပှၤတဂၤအံၤဒီး ကၢ်လီၤကီၢ်လီၤတနံၤညါအံၤ, ဒီးဒီနံၤနီၤ တထံၣ်အိၣ်ဟံၣ်အိၣ်ဃီဘၣ်နၤဧၢ, လဲၤထီၣ်ဖးလံာ်လၢကစၢၢ်တၢ်လူၢ်တလူၢ်န့ၣ်ဒီခိၣ်န့ၣ်, မ့မ့ၢ်ဒ်သိးညီနုၢ်အသိးန့ၣ်နီၤ ဘၣ်ကိးဘျီဘျီဒုးအဆ့ၣ်ဂၤဒုးဟဲက့ၤလံ, တကးဒံးဘၣ်နီၤ ဖီအီၣ်တ့အီၣ်တၢ်မတၤဒုးမံလၢာ်လံ တဘျီန့ၣ်နၤ ပှၤဘၣ်ကိၢ်ဘၣ်ဂီၤလၢသရၣ်ဖးထီအဂီၢ်လီၤန့ၣ်နၤ, ဘၣ်ဃးလၢကၠိဖိမိၢ်ပၢ်နီၤ ပှၤဖုလံၤဖုပှၢ်သ့ၣ်တဖၣ်တဝဲ, ကတဲာ်ကတီၤထီၣ်သးနီၤ ကၠီထီၣ်ဒဲဃဲဒဲကွၢ်လီၤန့ၣ်, ပိာ်ထီၣ်ဝဲတဝီသးပှၢ်ခံန့ၣ် အိၣ်လွံၢ်ဂၤယဲၢ်ဂၤဒီးယဲၢ်တဝဲ, တဘျီန့ၣ်နီၤ ထိလီၤခိၣ်လိၤလိၤ ဖဲနီၤသရၣ်ဖိဖးထီနီၤ လဲၤထီၣ်ဖးဝဲလံာ်အလီၢ်တဝဲ, တဘျီန့ၣ်ဖျီ ဖျီ ဖျီ ဖျီလီၤနၤ, ထီၣ်တလူၢ်ကွၢ်လီၤန့ၣ်နီၤ ပှၤသရၣ်ဖးထီထံၣ်ဘၣ်နၤဧၢ, ကဲကဲကဲ ဒ်သိးညီနုၢ်အသိးန့ၣ်, တကံၢ်လၢလဲၤဖးလံာ်ဖဲတၢ်လီၢ်တတီၤန့ၣ်လီၤ သးဆိကမိၣ်န့ၣ် သးထံၣ်ယၤကွၢ်န့ၣ်, ဘၣ်မနုၤဃိလဲၣ် တၢ်လီၢ်တၢ်ကျဲနီၤနီၤ ဒီးကလံၤဒီးဘၣ်ထီၣ်က့ၤ, တၢ်လီၢ်တၢ်ကျဲဒီးပၢၤထီၣ်က့ၤ သ့ၣ်ကဒုဝၣ်ကဒုဒီးအိၣ်ထီၣ်က့ၤ, ပကထိလီၤခိၣ်လိၤလိၤဖဲ စိဖိသ့ၣ်တဖၣ်န့ၣ် အိၣ်တီၤန့ၣ်မ့ၢ်နီၤ တဘျီန့ၣ်နၤ ပှၤလီၤဒၣ်တလူၢ်ထီၣ်ဒၣ်တလူၢ်လီၤန့ၣ်နီၤ, ထံၣ်ဝဲဒၣ်ဘၣ်ဃးလၢဖးထီန့ၣ်နီၤ ဖးဝဲအလံာ်အလီၢ်န့ၣ်တဝဲ, ဒ်သိးဆ့ၣ်နီၤဝါပျီဝဲသ့ၣ်လၢအူဝဲလၢအလီၢ်လီၤန့ၣ်တဝဲ, မၤသးလဲၤကျ့ဘၣ်ဝဲလၢတၢ်ကတီၢ်ထံးနီၤ, ပှၤမၤသးတၢ်သွံၣ်လီၤကၠီၤနၤဧၢတဝဲ, ပှၤတဘျီန့ၣ် ဒိၣ်ဖုလၢကျါတဂၤကိးပသူထီၣ်လံနၤဧၢ, ဧၢတဝီသးပှၢ် ဧၢ တဝီသးပှၢ်နၤ, ဧၢ တၢ်မလီၤဒိၣ်ဖု, ပှၤလ့လ့လ့, တၢ်ခဲလီၤဂာ်တၢ်သွံၣ်တၢ်သွံၣ်လဲၣ်, သးကွၢ်တၢ်ခဲဒုးဘၣ်ဒီးတလီၤဂာ်တၢ်ဖိတၢ်လံၤသွံၣ်ဘၣ်နၤဧၢ, ပှၤခဲန့ၣ်နၤ လွံၢ်ဂၤလဲၤကံၣ်မး တအိၣ်တအိၣ်တအိၣ်နၤ, ကွၢ်လီၤန့ၣ်နီၤ, ပှၤတဝီသးပှၢ်န့ၣ်နၤဧၢ, မၤသးကၠီၣ်ထံသးနၤ, ကွၢ်ထံတၢ်တဖျၢၣ်ဖိလီၤ တၢ်သွံၣ်တၢ်သွံၣ်တဖၣ်န့ၣ်, ကွၢ်ဝဲမုၢ်မုၢ်နီၢ်န့ၣ် သရၣ်ဖိဧၢ မ့ၢ်တၢ်ကဲထီၣ်သးဒီးမ့မ့ၢ်ဧါဒီး, ကဲကဲ တၢ်သွံၣ်ဃၣ်ကအိၣ်မ့မ့ၢ်ယါဒၣ်, လူၤကွၢ်ကွၢ်ဖဲခိၣ်ဃၢၤဝးဝးဒံး. တဘျီန့ၣ်နီၤ လူၤကွၢ်ဖဲခိၣ်ဃၢၤဝးဝးဝးနီၤ တၢ်လီၤတူာ်လီၤဆီအိၣ်နီတမံၤဘၣ် ထံၣ်ဝဲတၢ်သွံၣ်တချၢးန့ၣ်တဝဲ, တၢ်သွံၣ်တမ့ၢ်လၢအါလီၤယဲဘၣ်နီၤ. တဘျီန့ၣ်ထံၣ်ယၤတဘၣ်ဘၣ်နၤဧၢ တၢ်ခီၣ်လီၢ်န့ၣ်နီၤ အိၣ်လီၤဖဲန့ၣ်, မ့ၢ်သရၣ်ဖိခီၣ်လီၢ်ဧါ မ့ၢ်ဝဲဃုအီၣ်ဃးအီၣ်ဝဲဒူဖိတဝီဖိခီၣ်လီၢ်ဧါ, တၢ်ခီၣ်လီၢ်မၤသးပကတဲမးနီၤ အါဘျီထံၣ်ယၤတဘၣ်ဘၣ်နၤဧၢ. လူၤဃုကွၢ်ဖဲန့ၣ်နီၤ, လူၤကိးကၠိဝဲသရၣ်ဖိဖဲနာ်က့သ့ၣ်န့ၣ် တထံၣ်ဝဲသရၣ်ဖိလၢၤဘၣ်နီၤ. သရၣ်ဖိအမ့ၢ်လ့ၤမ့ၢ်က့ၤဖဲလဲၣ်ဒီး ဃုဝဲတဘၣ်လီၤတဝဲ. အဘၣ်ကိၢ်ဘၣ်ဂီၤဒီးလံ အဝဲဒုးသရၣ်ဖိဒုးပလဲၤကိးလၢအကစၢ်တဝီန့ၣ်နၤဧၢ, သူၣ်အိၣ်သးအိၣ်ဘၣ်ပှၤဒူဖိတဝီဖိ, ဟဲဟ့ၣ်လီၤသးသိၣ်လိဖိသၣ်လံၤဖိသၣ်လဲၢ်, ကဲထီၣ်သးယါဒုးကဲထီၣ်ဝဲကဲထီၣ်ဝဲ. ကဲကဲ ပဃုဝ့ၢ်ဃုဝီၤဒ်နီၤ ခွဲးလီၤသးနၤဧၢ. တဘျီန့ၣ်တီၢ်ပြါသးလံနီၤ လူၤဃုဝဲဖဲနီၤတဝဲ. တၢ်ကပိာ်တၢ်ကပၤနၤဧၢ, ကွၢ်ထီၣ်နီၤ မုၢ်ထီၣ်မုၢ်နုာ်သံခံဝၣ်ခံ တၢ်ကဆိးတၢ်ကတ့ၤနၤဧၢ, သံချၢဝၣ်ချၢနီၤ လံချၢလ့ၣ်လၢၢ်ချၢသ့ၣ်တဖၣ်န့ၣ်တဝဲ. လူၤကွၢ်ဝဲဝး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 နာ်က့သ့ၣ်န့ၣ် တထံၣ်ဝဲသရၣ်ဖိဘၣ်နီၤ. တဘျီန့ၣ်နၤ မၤသးဒိၣ်ဖုတဂၤန့ၣ်တဝဲ, ထံၣ်ဝဲတၢ်ခီၣ်လီၢ်တခါနၤဧၢ, လီၤဂာ်ဒ်သိး မၤသးတၢ်ကပၤလိၤန့ၣ်နီၤ စုကၠီစုကၠီလီၤသးဝဲလီၤတဖိလီၢ်တဝဲ. ဝံတဝီသးပှၢ်ဧၢ, ထံၣ်လံဧါဒီး, အပှၤတဝီသးပှၢ်, နဲကွၢ်ကွၢ်ဒံး တၢ်ခီၣ်လီၢ်ဂၤလီၤတူၢ်လီၤဆီရၤမးတဝဲ. တဝီသးပှၢ်ဒီးပှၤဒူတဝီနၤ ပှၤမၤသးမုၢ်ဟါလီၤကယီကယီလံန့ၣ်ဒီး ကရီလဲၤဝဲလၢပှၤကိးတၢ်တဂၤအိၣ်တဝဲ. ကွၢ်ဝဲန့ၣ်နီၤ မၤသးလီၤတၢ်လၢတၢ်ဆၢလၢ်နီၤတဝဲ, လီၤဝဲသးဝဲလီၤတဖိဝဲတွံၢ်တၢ်လီၢ်လံန့ၣ်တဝဲ. အပှၤဒီးမုၢ်ဟါလီၤလံနၤဧၢ, ကလဲၤလီၤတၢ်လၢပှၢ်ယိၤဒုဒီး အိၣ်ဆီကြီတပၤ ကၠိဝဲဘိတပၣ်ဘၣ်နၤ, အဝဲထံၣ်ဘူးနၢကျဲဘၣ်နၤဧၢ. ပှၢ်ဘၣ်ကိၢ်ဘၣ်ဂီၤတၢ်လံနီၤ တဘျီန့ၣ်တဲထီၣ်သးဒ်လဲၣ်. ကဲကဲ မ့မ့ၢ်ဒ်နီၤ တၢ်ဆၢကတီၢ်လၢပဂီၢ်တအိၣ်လီၤက့ဘၣ်, တၢ်လီၢ်တီၤဒီးအမံၤဟူသၣ်ဖျါ တၢ်လီၢ်ဒီးဆူၣ်ထီၣ်က့, ပကထိလီၤကိၣ်ဒီးက့ၤလၢတဝီပူၤလီၤ. ခဲမုၢ်ဆ့ၣ်န့ၣ် မုၢ်ဝါထီၣ်ပံလ့ပံလ့လီၤန့ၣ် တဲလိာ်သးနီၤ ကၠီထီၣ်ဒီးတီပျိၢ်ဒီးတနီၤ ကၠီထီၣ်ဒီးဃဲၤဒီးကွၢ်တနီၤ ပကထီၣ်လူၤတဖိဖဲတၢ်ခီၣ်လီၢ်ဖဲအံၤ တဲလိာ်သးဘၣ်နၢ်ဘၣ်နၢ်လီၤနီၤ ပှၤတစဲးလူၤဝဲလၢၤဘၣ် တၢ်မုၢ်ဟါန့ၣ်ဝဲသ့ၣ်လံမးနီၤ တၢ်လီၢ်တၢ်ကျဲတီၤဒီးမံၤဟူသၣ်ဖျါတၢ်လီၢ်ဆူၣ်ထီၣ်က့တဝဲ. တဘျီန့ၣ်တဝီသးပှၢ်ဒီး ပှၤဒူဖိတဝီဖိန့ၣ် ထိလီၤကွၢ်က့ၤဝဲလၢတဝီပူၤလီၤနီၤ. က့ၤတၢၣ်ပီၣ်တၢၣ်ပီဝဲနီၤ တဘျီန့ၣ်နၤ သရၣ်ဖိလီၤမၢ် သရၣ်ဖိလီၤမၢ်နီၤ ကၠိသရၣ်လီၤမၢ်အံၤနီၤနၤဧၢ. ပှၤကၠိဖိလၢအဲၣ်ဘၣ်အီၤနာ်က့သ့ၣ်နီၤ ဘၣ်ကိၢ်ဘၣ်ဂီၤတၢ်ဒီးက့ၤတဝဲ. ကၠိဖိမိၢ်ပၢ်နာ်က့သ့ၣ်န့ၣ် ဘၣ်ကိၢ်ဘၣ်ဂီၤတၢ်လီၤနီၤ တဝီသးပှၢ်ဟံၣ်ဖိန့ၣ် ပှၤပှဲၤပှဲၤမးဒီးယလီၤတဝဲ. တၢၣ်ပီၣ်တၢၣ်ပီနီၤ တဲဝဲဒီးကၠိသရၣ်အဂ့ၢ်လီၤနီၤ. ပှၤတဝီသးပှၢ်တဲဝဲတဲတဘၣ်ဒီးယဘၣ် နကဲထီၣ်သးဒ်လဲၣ် ပတဝီအံၤတၢ်ကဲထီၣ်ယဲတအိၣ်နီတဘျီဘၣ်. သရၣ်ဖိတဂၤအံၤန့ၣ် မ့ၢ်ဒ်လဲၣ်ခီလဲၣ် လၢထးခီဒီးတဝီတအိၣ်နီတဖျၢၣ်လီၤဒီး ကဲထီၣ်ဒ်လဲၣ် တဲလီၤတံၢ်တဘၣ်ဘၣ်နၤဧၢ. ဆိကမိၣ်ပဲာ်ထံနီၤဖးဝဲတဘၣ်ဘၣ်နီၤ နတဲဟ့ၣ်ယၤတဲလီၤန့ၣ်တဝဲ. မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ် မုၢ်နၤယီလီၤဒီးအိၣ်သးမံလီၤယံၤတဝဲ. တဲလိာ်သးကလဲၤဃုဂီၤက့ၤဝဲသရၣ်ဖိလီၤန့ၣ်နီၤ. တဂၤလၢကစၢ်ဟံၣ်ကစၢ်ဃီန့ၣ်နီၤ တီၢ်ပြါသးဒီးလီၤမၢ်ဝဲန့ၣ်လီၤတဝဲ. တဘျီန့ၣ်နီၤ ခဲန့ၣ်နၤ တဝီသးပှၢ်မံန့ၢ်ဘၣ် ဃၣ်သးယၢ်ခီ ယၢ်ခီ ယၢ်ခီနီၤ. သရၣ်ဖိမ့ၢ်ကဲထီၣ်သးဒ်လဲၣ် ခွံတလၢ်မးဒီးယ့ၢ်လီၤနီၤ သံတဂ့ၤ. အဝဲမ့ၢ်ကဲထီၣ်သးနီၤ တၢ်သံတၢ်ပှၢ်ဒီးခွံတလၢ်မးဒီးယ့ၢ်လီၤ. အဝဲဒီးအပှၤဒူဖိတဝီဖိ အပှၤသူၣ်က့သးပှၢ်ဒီး ကပာ်ဒ့ၣ်ပာ်ကမၣ်ပှၤဒူဖိတဝီဖိလီၤ. ဘၣ်ကိၢ်ဘၣ်ဂီၤဒီးယ့ၢ်တဝဲ တဝီသးပှၢ်န့ၣ် တဝီသးပှၢ်န့ၣ် ဘူးထီၣ်လၢမုၢ်ဝါထီၣ်နီၤ ပကတဲမးတနၣ်ရံၣ်နီၤ ဖီဖီမုၢ်တလၢဘၣ်န့ၣ်နၤ နၢ်ကုလီၤကယီကယီတဝဲ. ဖဲနၢ်ကုလီၤကယီကယီဆၢကတီၢ်န့ၣ်တဝဲ နၢ်ဟူလၢဖိသၣ်မုၣ်ကိးတၢ်တဂၤတဝဲ. ဖိသၣ်မုၣ်ကိးတၢ်တဂၤန့ၣ် ကလုၢ်သီၣ်နၤကပၢလၢ လဲၤမးတယၢၢ် တယၢၢ်တယၢၢ်တဝဲ. ဖါတံၢ်တဝီသးပှၢ်, တံၢ်တဝီသးပှၢ်, ပှၢ်တဘျီတဝီသးပှၢ်န့ၣ်နၤဧၢ, မၤသးနီၣ်သးကယီကယီနၤဧၢ, နၢ်ဟူဝဲန့ၣ်, တဝီသးပှၢ်, ဒီးမုၢ်ဂၤလီၤ တၢ်အံၤ နကလုၢ်လၢတနၢ်ဟူဘၣ်နီတဘျီလဲၣ်. တမ့ၢ်ဘၣ် တဝီသးပှၢ်, မုၢ်အိၣ်လါအိၣ်ဒံးဆၢကတီၢ်န့ၣ် သုထီၣ်ဃုဝဲသရၣ်ဖိတမ့ၢ်ယၤဒီး ဒီးလဲၤသ့ၣ်ညါယလီၤတၢ်ပိာ်မုၣ်တဂၤအံၤ လီၤဂာ်ပှၤတမှံၤတပျီလဲၣ်. ပှၢ်တဝီသးပှၢ်န့ၣ်နၤဧၢ, နၢ်ဟူထီၣ်လၢပှၤတဲဝဲသရၣ်ဖိအဂ့ၢ်အကျိၤလီၤန့ၣ် ဂဲၤထၢၣ်မးရီနၤ. တဘျီန့ၣ်ဒီး အမါတဲထီၣ်ယံာ်ဒီးလီၤပှၤဖုပှၢ်, ဒီးဝဲကိးတၢ်တဂၤနၤဧၢ, တဘျီန့ၣ် ကူထီၣ်ဝဲထဲကူအမါန့ၣ် ဂဲၤဆၢထၢၣ်ကွၢ်လီၤကၠိတၢ်န့ၣ်နၤ ထံၣ်တၢ်နီတမံၤဘၣ်တဝဲ. တဝီသးပှၢ်လဲၤဝဲလၢသၣ်လၣ်ပူၤနီၤ တၢ်ဝဲကညီလၢညါမံထုးထီၣ်ဃီမးနီၤ, ကွၢ်လီၤလီၤန့ၣ် ထံၣ်ဝဲဖိသၣ်မုၣ်တဂၤနၤဧၢ တဝဲ တၢ်ဒိၣ်တၢ်ဂ့ၤမး. ဒီးဖျီၣ်ဖိဒိၣ်မုၣ်, တမ့ၢ်ဘၣ်ဖါတံၢ်ဧၢ, နဃုသရၣ်ဖိန့ၣ် သရၣ်ဖိခါအံၤ ပှၤအၢပှၤသီ ပှၤကညီတပိာ်ကျိၤပိာ်ကျဲနီၤ ပှၤမၤအၢမၤသီလီၤသ့ၣ်တဖၣ်န့ၣ် တွံၢ်ဃီၤဖဲနသုထံၣ်ဝဲတၢ်ခီၣ်လီၢ်လီၤတလ့ၣ်ဖးန့ၣ် နလီၤဖဲန့ၣ် နလဲၤတၢ်တကုာ်လီၤန့ၣ် နကထံၣ်လီၤ. သနာ်က့န့ၣ် ပှၤကၢတံၢ်ဝဲသရၣ်ဖိဖဲန့ၣ် နကထံၣ်သရၣ်ဖိလီၤမးနီၤ. သနာ်က့န့ၣ် ဖါတံၢ်နသုလဲၤကွၢ်မဲၢ်ဆိကဲးဝဲနၤဝဲ သံတသံဘၣ် ပှၤမၤဒၢၣ်အီၤဘၣ်ဒိဖးနးယါမးနီၤ. သနာ်က့န့ၣ် သးက့ၤလီၤဖါတံၢ်ဧၢ, ဘၣ်ကလၢသရၣ်ဖိတယၤနီၤ ဘၣ်ထွဲလိာ်သးကယီကယီလီၤက့ၤနီၤ. ပှၤထိလီၤခိၣ်က့ၤချ့မးနၤဧၢ, တဝီသးပှၢ်ကိးဒုတချုးလၢၤဘၣ်နၤ. ဧၢ ဒိၣ်မုၣ်, အိၣ်ခိး အိၣ်ခိး ဖိဒိၣ်မုၣ်အိၣ်ခိးနၤ. ပှၤတဝီသးပှၢ်စံၣ်သိးကိညီကိညီနၤဧၢ, လူၤပိာ်ခံန့ၣ်နီၤ ဟးဘၢဘၢလီၤ. က့ၤဖဲတဝီကတီၢ်ထံးနီၤ တဃာ်ကျါတကုာ်လီၤလီၤမၢ်လီၤတဝဲ. ဒီးဝဲတဂၤညီလီၤ. ပှၤတဝီသးပှၢ်လဲၤစံၣ်မးတီတီတီနၤဧၢ. ကွၢ်ကၠိဝဲနီၤ ဖဲတၢ်ပိာ်မုၣ်ဂၤဒီး ဟးဒီးဘၢဘၢလီၤနီၤ. သနာ်က့လူၤပိာ်ခံတချုးဘၣ်ဂၤတယၤတဘၣ်လဲၣ်နၤ. တဝီသးပှၢ်န့ၣ်ကိးကၠိနၤဧၢ, တဘျီတကလံၤဟဲကဖီကဖီဒီး တၢ်အိၣ်မးဘှ့ၣ်ယုၤတဝဲ. လီၤဂာ်မးတၢ်သီၣ်တသဲနီတမံၤဘၣ်နၤ ပှၤတဝီသးပှၢ်ဒီးပျံၤအီၣ်တၢ်ကယီကယီလီၤက့တဝဲ. တဘျီန့ၣ်မၤတဘၣ်လီၤယဘၣ် တဝီသးပှၢ်န့ၣ်နီၤ ထိလီၤခိၣ်လၢက့ၤလၢဟံၣ်လီၤတဝဲ. ခဲန့ၣ်အမါတဲဝဲဒီး ပျီပှၤပူၤပှၢ် မ့ၢ်နပြုၢ်လီၤရီၤထီၣ် နဆိကမိၣ်ဒီးသရၣ်ဖိဒီးအါလၢဟီဒီး ဒီးနတဲတဂၤပျးတဂၤနီၤ ကိးပသူတဂၤနၤဧၢ, ဖုလီၤဖဲဟံၣ်ပူၤဒီးလဲၤတဂၤတယၤတဘၣ်န့ၣ်နၤ. အပှၤတမ့ၢ်ဘၣ် ပှၤမုၣ်ပှၢ်ဧၢ, သးထံၣ်ဘၣ်ဖိသၣ်မူတဂၤဒိၣ်တၢ်ဂ့ၤမး, ဟဲတဲဝဲဘၣ်ဃးလၢသရၣ်ဖိန့ၣ်နီၤ အိၣ်တၢ်လီၢ်ဖဲန့ၣ်ဖဲန့ၣ်. သနာ်က့န့ၣ်နၤ မ့ၢ်ယမဲာ်ဝါ မ့ၢ်ယနၢ်ယီၢ်ဒုးတမ့ၢ်ဘၣ်နၤဧၢ, သးထံၣ်ဒီးသးမဲာ်ချံဒုးကံၤလီၤနၤ. ပှၤအမါန့ၣ်ကွၢ်ဃီနီၤ ဂ့ၤဂုာ်မးခိၣ်ဒီးယလီၤနီၤ အမါန့ၣ်ထံၣ်ဘၣ် တဝီသးပှၢ်ထံၣ်ဝဲတဂၤလီၤတဝဲ. တၢ်တနံၤန့ၣ်နီၤ တၢ်တနၤန့ၣ် ဘၣ်တဲလၢဖုၣ်န့ၣ်နီၤ တဝီသးပှၢ်န့ၣ်တဝဲ တမံလၢၤဘၣ်နီၤ အိၣ်ဝးထီၣ်က့ၤဝဲမုၢ်လီၤတဝဲ. တုၤလၢမုၢ်ဆ့ၣ်ဝီလီၤနၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တဝီသးပှၢ်ဒီးပှၤဒူဖိတဝီပူၤန့ၣ် ကိးထီၣ်လီၤသးနီၤ အိၣ်ပကတဲမးနီၤ နွံဂၤဃိးဂၤဒီးက့ၤနီၤ ကျိဒီးပာ်လီၤက့ၤတီပျိတဝဲ. ဒီးဃဲဒီးကွၢ်လီၤန့ၣ် ထီၣ်လူၤတဃိဝဲလၢထံၣ်ဝဲနီၤ ဖဲအဝဲသ့ၣ်မဟါကဖဲမုၢ်လီၤနုာ်မုၢ်ဟါထံၣ်ဝဲတၢ်ခီၣ်လီၢ်ဒီးတဝဲ. ထီလီၤတဝဲနီၤ ပကတဲလီၤလၢသရၣ်ဖိတဘျီအိၣ်ဒီးနီၤ လဲၤပာ်ဝဲသရၣ်ဖိလၢ ပကတဲလ့ခၣ်လၢ် လ့ခီၣ်ထံးအိၣ်ဒီးခၣ်လၢ်ဒီး တမ့ၢ်လ့ကိဒီးယီၤတဝဲ. ကၢတၢ်အံၤဝဲဒီးပျံၤကျၢၤကျၢၤဒီးယလီၤတဝဲ. ပှၤတဘျီန့ၣ်နီၤ ဒီဖိဒိၣ်ဖါတံၢ်ဂၤမဲာ်သၣ်မုာ်ယုၢ်နၤ ခးပာ်အၢဝဲသရၣ်ဖိနၤဧၢ, စုအခီၣ်န့ၣ် ဖီဖးဖီဖးနၤ. တဲနီၤ တဲမ့ၢ်နတဲဘၣ်လဲၣ်, ဖဲနထံၣ်ဝဲတၢ်လီၤတူၢ်လီၤဆီ, နတဲတၢ်တဂၤ နပျးစုတဂၤန့ၣ် နထံၣ်န့ၣ်အိၣ်တၢ်လီၢ်တၢ်ကျဲဖဲလဲၣ်, နကဘၣ်လဲၤဘၣ်တၢ်ဟီၣ်တၢ်လီၢ်တၢ်ကျဲတီၤန့ၣ်, နမ့ၢ်လဲၤဘၣ်န့ၣ် တဲလၢလဲၤနီၤ, နမ့ၢ်တလဲၤဘၣ်ဘၣ်ဒုး, အဝဲဒုး နမ့ၢ်လဲၤဘၣ် နမ့ၢ်တဲပျးနုာ်ဒွးဘၣ်နၤဧၢ. ဖုဖါတံၢ် သုမ့ၢ်မၤသံယၤမၤသံစ့ၢ်ကီးမးနီၤ, သးဒ်သံဒီးသးသးမုာ်လီၤ, တၢ်လီၤတူၢ်လီၤဆီသးကီးနီတမံၤဘၣ်, သးန့ၣ်ကဲဝဲဒ်သိးတဲညီနုၢ်သုအသိးလီၤ, သုလဲၤအိၣ်သကိးလၢညါဖဲသးဟံၣ်န့ၣ်, သးကဲဝဲကၠိသရၣ်တဂၤလီၤနီၤ, သိၣ်လိတၢ်ဖဲန့ၣ်, သိၣ်လိဝဲပှၤဒူဖိတဝီဖိနီၤ, နီၢ်ကီၢ်န့ၣ် တမ့ၢ်သးအိၣ်တဝီဖဲန့ၣ်ဘၣ်. ပှၤလဲၤကိးန့ၢ်သးလၢသးကစၢ်တဝီလီၤမးနီၤ, မ့ၢ်ထီၣ်သိၣ်လိတၢ်ဖဲတၢ်လီၢ်တၢ်ကျဲတီၤအံၤ, သုမၤသံယၤမၤကံကၢ်ကီတဘၣ်နီတမံၤဘၣ်နၤ. ပှၤတဘျီန့ၣ်နီၤ ဘၣ်ဃးလၢဖုသးပှၢ်နီၤ တၢ်ဒီဖိဒိၣ်ဖါတံၢ်ယၤန့ၣ်, သံကွၢ်သံဒိးထီၣ်ဝဲတဝီသရၣ်ဖိန့ၣ်နီၤ, သရၣ်ဖိစံးဆၢဝဲသ့ၣ်လီၤန့ၣ်တဝဲ, ကဲ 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 ဖါတံၢ် အဝဲဒီးကလၢာ်ဂီၤတၢ်ဆၢကတီၢ်လီၤ, ဒ်သိးတၢ်သ့တၢ်ဘၣ်အိၣ်န့ၣ် မၤကၢ်ကီမးနီၤ ဘၣ်နီတမံၤဘၣ်, ကဲ အဝဲန့ၣ်န့ၣ် ဘၣ်ဃးလၢဖဲတပျံၤန့ၣ် အနီၢ်ကီၢ်ဒုးတမ့ၢ်ဝဲသရၣ်ဖိဂၤဖဲဘၣ်. တဲနီၤ တဘၣ်လံၣ်တၢ်တဂ့ၤ တအုၣ်နသးနါပှၢ်တဒီး, ဖဲတဘိအံၤ တမ့ၢ်နကစၢ်ဖဲဘၣ်နၤမ့ၢ်ယၤဒီး, တမ့ၢ်ယကစၢ်ဖဲဘၣ်, တမ့ၢ်ပကတဲဘၣ်နီၤ မ့ၢ်ဒၣ်ယကစၢ်ဖဲလီၤ, ယကစၢ်ဖဲဒီးယဘျ့ၣ်လီၤဘျီဘျီ ယကၠီၤဃာ်ဘျီဘျီဒ်န့ၣ်တဝဲ. တဘၣ်လံၣ်တၢ်တဂ့ၤနီၤ တၢ်ပိာ်မုၣ်ဖိတဂၤဟ့ၣ်နၤမ့ၢ်ယၤဒီး, တဲမ့ၢ်နတဲဘၣ်လဲၣ်. အါ, သးဖဲဒီးသးကစၢ်လီၤ, တၢ်ပိာ်မုၣ်တအိၣ်နီတဂၤဘၣ်, တၢ်လီၢ်တၢ်ကျဲဒီးန့ၣ်နၤဧၢ ပှၤပိာ်မုၣ်ပိာ်မၢၤတအိၣ်နီတဂၤဘၣ်. ပှၤတၢ်ဒီဖိဒိၣ်ဖါတံၢ်ယၤနီၤ သူၣ်လီသးကွံဘၣ်ဃးလၢ ထူကတံၤစ့ကတံၤတဝဲ, ပှၤခိးထူခိးလၢာ်သ့ၣ်တဖၣ်န့ၣ် ပှၤတဘျီန့ၣ်နၤ ပှၤဘၣ်ဃးလၢတၢ်ဒီဖိဒိၣ်ဖါတံၢ်ယၤနီၤ ကးကဒံကးကဒါလီၤ ဘၣ်တဲနၤဧၢ ခိၣ်နူာ်ဃံနီၤယလီၤ. ကဲ ပှၤဝဲမ့ၢ်မၤသံသံခီလီၤလီၤ ဖိဒိၣ်ဧၢ, ကဲ ဟံးန့ၢ်တပၢၤဟီၣ်ခိၣ်ဖျၢၣ်တဝဲ. တဘျီန့ၣ် ထီၣ်လၢထၢၣ်ပူၤဃဲနီၤ ဟံးန့ၢ်ဝဲတပၢၤဟီၣ်ခိၣ်ဖျၢၣ်တဝဲ. တဘျီန့ၣ်နၤ မၤက့ၤလီၤမ့ၣ်အူလီၤန့ၣ်နီၤ ဖဲတပၢၤဟီၣ်ခိၣ်ဖျၢၣ်န့ၣ် ဘှဲၣ်လီၤဝဲဒီးတၢ်ကမိၣ်ဒ်သိးနံၣ်သိချံသူသူန့ၣ်တဝဲ. ဘှဲၣ်လီၤဝဲသၢကဝီၤဘျီန့ၣ် ဖၢလီၤဝဲဒီးဖဲတပျံၤတဝဲ. ဖၢလီၤဝဲဒီးဖဲတပျံၤမတၤဝံၤဘျီန့ၣ်နီၤ တဘျီန့ၣ် ဒိထီၣ်ဝဲတပၢၤဖျၢၣ်လီၤန့ၣ် ခွံခွးဝဲလံတဝဲ. လၢခွံခွးဝဲဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်ကိၢ်လိာ်ကိၢ်လီဘၣ်ဝဲလၢနီၢ်ဖီနၢမူနီၤ. ပှၤနီၢ်ဖီနၢမူန့ၣ်နၤဧၢ အိၣ်ကၠိအိၣ်ကဲတသ့လၢၤဘၣ်တဲဝဲ, လၢအဝံကလၤတပၤန့ၣ်မ့ၢ်နီၤ ကဲဝဲတၢ်ဝံတၢ်ကလၤ, မ့ၢ်ပာ်ဖျါထီၣ်သးဘၣ်ပှၤထံၣ်မ့ၢ်နီၤ. အါ ပှၤဖံဧၢ, တၢ်ကိၢ်လိာ်ကိၢ်လီဘၣ်သးရၤမး, ဖံ အိၣ်ကၠိအိၣ်ကဲတသ့ဘၣ်နၤဧၢ. အံၤဟ့ၣ်နၤဖံလံၤမုၣ် ဘၣ်မတၤလဲၣ်နၤ. ပှၤဒီးပကတဲမးနီၤ ဖံတဘုယဲန့ၣ် အလံၤမုၣ်တူၢ်အတၢ်တမုာ်ဝဲဒ်နၤ ဘၣ်ကိၢ်ဘၣ်ဂီၤလံနၤ. တဘျီန့ၣ်နီၤ မၤဝဲဖဲသံတၢ်လၣ်အိၣ်န့ၣ်နၤဧၢ, ပှၤဖံသးပှၢ်ဒီးဖုသးပှၢ်က့ၤန့ၣ် တယာ်တၢ်ကိၢ်တၢ်ခံတဘၣ်ဘၣ်တဲဝဲ. ပှၤတဘျီန့ၣ်နီၤ ပကတဲလီၤလၢတဝီသးပှၢ်နီၤနၤ, ပှၤလီၤပှီၤဝဲပကတဲမးနီၤ ပှၤတူၢ်ဝံၣ်ဝဲဒၣ်နီၤ ဖးသၢဝဲဒၣ် ဖးထီအလီၢ်တဲဝဲ. တဘျီန့ၣ်လူၤ လူၤ လူၤ လူၤနၤဧၢ, တဘိးဘိးတယံာ်လီၤန့ၣ်တဲဝဲ ကွၢ်ကၠိဝဲလၢလ့လၢအခၣ်လးန့ၣ် ဘၣ်လဲၤထီၣ်တကုာ်ဘိ ပကတဲမးနီၤ ဘၣ်သးဒ်သိးမ့ၣ်အူခုၣ်ထီၣ်ကယီကယီကယီဒ်န့ၣ်တဲဝဲ. ပှၤတဘျီတဝီသးပှၢ်တဲဝဲဒ်လဲၣ်, ကဲကဲကဲ သီၣ်တဂ့ၤသဲတဂ့ၤနီၤ, ဘၣ်သ့ၣ်သ့ၣ်ပှၤအၢပှၤသီသ့ၣ်တဖၣ်အံၤ, ကမၤနးမၤဖှီၣ်မ့ၢ်မၤသံဘၣ်သရၣ်ဖိလံအဒီးတဲတဘၣ်လီၤယဲၢ်ဘၣ်. ကဲ ပကထီၣ်ဝဲတံၢ်လိၤလိၤဖဲအံၤနီၤ, သးမ့ၢ်တဲနုာ်လီၤမးနုာ်လီၤ, သးမ့ၢ်တဲနုာ်လီၤဒုး နုာ်လီၤတဂ့ၤနၤဝဲ ကနၣ်သးကလုၢ်ကိးန့ၢ်နီၢ်ဂၤဒဲး. ကဲ ပကထီၣ်လီၤ မၤကရီမၤကရီ ပှၤတဘျီန့ၣ်ထီၣ်လံနၤ ကိညီ ကိညီ ကိညီနၤဧၢတဲဝဲ. တဘျီန့ၣ်မ့ၢ်ဘၣ်တဲလၢအဖုန့ၣ်နီၤ တဘိးတယံာ်ထီၣ်ပကၠီၤဝဲကွၢ်ဟုၣ်ဝဲလီၤန့ၣ် ထံၣ်ဝဲလီၤတဲဝဲ. ပှၤ ဒီဖိဒိၣ်ဖါတံၢ်ယၤနၤဧၢ, ပှၤဆဲးယီၤဒီဒုနီၤ ပှၤနကွၢ်ဒု ကူလီၤဖဲတပၢၤပူၤန့ၣ် ခွံခွါဒီးဖဲတပျံၤန့ၣ် နထီၣ်ဂီၤလၢာ်လံတဲဝဲ. ပှၤမ့မ့ၢ်လၢပကတဲမးနီၤ သရၣ်ဖိဖးထီဒု မဲာ်ညီနၢ်ညီစုထီၣ်လူၤခီၣ်ထီၣ်လူၤတဲဝဲ. ပှၤတဝီသးပှၢ်န့ၣ်နီၤ ပှၤနဲၣ်စုနဲၣ်ခီၣ်ဟ့ၣ်ဝဲဆဲးနီၤ, ကဲ ထီၣ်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 , ပှၤလီၤထီၣ်လီၤန့ၣ် အၢအၢအၢနၤ, ပှၤတီပျိၢ်န့ၣ် ပာ်အိၣ်လီၤနၤဧၢတဲဝဲ. တီပျိၢ်န့ၣ် ပာ်အိၣ်တၢ်က့ၤသ့ၣ်န့ၣ်နီၤ တၢ်ဖိဒိၣ်ဖါတံၢ်ယၤန့ၣ် အတဘၣ်နီတမံၤဘၣ်တဲဝဲ. ကွၢ်ဃီၤဝဲပှၤဒူတဝီဖိန့ၣ်နီၤ, ဟၢ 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 သုဟဲဃုသုသရၣ်ဖိမ့ၢ်ယၤတဲဝဲဘျးဖိ, ပှၤတဝီသးပှၢ်ထုးထီၣ်ဒီးနးမုၢ်လၢ်ဖးထီတဘ့ၣ်နၤ, အံၤဟ့ၣ်နၤ နမၤပသရၣ်ဖိဒ်လဲၣ်, ကၠိသရၣ်မၤကမၣ်နီၤမတၤလဲၣ် တဲပၠးဝဲဘျးဖိ, နကဘၣ်မၤဒၢၣ်ညီတုၤလၢမဲာ်နကွီၤအုၣ်လၢအုၣ်လၢညါဒုးက့ၤထီၣ်ဝဲလဲၣ် ဘၣ်မၤသံက့ၤနသုလီၤဂာ် တံၤလီၤတံၤလီၤနၤ ပှၤတဘျီပှၤကရီတံၤလီၤကျိတံၤလီၤဝဲဝဲခး ပဟိဘၣ်ဘၣ်နီတမံၤဘၣ်တဲဝဲ. ပှၤတဘျီန့ၣ်နီၤ တဲထီၣ်တဝီသးပှၢ်ဒ်လဲၣ်, ကဲတဝီသးပှၢ်ဧၢ မၤလၢာ်ဂီၤသုဂံၢ်သုဘါသုကျိချံတဂ့ၤမးနီၤ, ထိၣ်လီၤကိၣ်လီၤန့ၣ် က့ၤတၢ်လၢသုကစၢ်တၢ်လီၢ်တၢ်ကျဲ သုကစၢ်ဒူသုကစၢ်တဝီန့ၣ်ဝံၤလီၤ, မၤပ့ၤပိာ်ပှၤနီတမံၤတဂ့ၤ, ပလိၣ်ဘၣ်သရၣ်ဖိတဂၤလီၤမးနီၤ, ပတလိၣ်ဘၣ်သုဘၣ် သုမၤပ့ၤပိာ်သုသးလၢာ်ဂီၤခီလီၤလီၤ. ပှၤတဘျီတဝီသးပှၢ်န့ၣ် ကွၢ်အီၤမဲာ်သီဟံးညီနၤ, နမ့ၢ်ပှၤအၢပှၤသီ, ပှၤကညီလၢဟးကူၣ်တၢ်ဖးလီၤတၢ် တၢ်အၢတၢ်သီတဂ့ၤတဝါဘၣ်, ပျၢ်က့ၤသရၣ်ဖိန့ၣ်, သုကမၤမတၤလဲၣ် သရၣ်ဖိမၤကမၣ်သုတအိၣ်နီတမံၤဘၣ်, ကဲဝဲဒၣ်ကၠိသရၣ်ဟဲသိၣ်လိတၢ်ဖဲပတဝီလီၤ ပျၢ်က့ၤပျၢ်က့ၤ ပျၢ်ခီပညီအိၣ်ဝဲလဲၣ်, နတဝီသးပှၢ် နတဂၤပာ်ပ့ၤပိာ်နၤက့ၤန့ၣ်က့ၤက့ၤန့ၣ်က့ၤနၤ, ပှၤဝဲဒုးတဲတန့ၢ်လဲၣ်နၤ ပှၤတဘျီဝဲထုးထီၣ်ဒီးလၢသူသူတဘိဃဲဃဲတဲဝဲ, ပှၤတဘျီန့ၣ်နီၤ ရိးထီၣ်ဝဲတၢ်အူတၢ်ပီတၢ်သံတၢ်ဘၣ်လီၤန့ၣ်တဲဝဲ, ကွံာ်ဃီၤဝဲလုၢ်သူသူတဘိန့ၣ်နီၤ ကပီၤထီၣ်ဝဲမျးကလၤ လုၢ်သူသူဘိန့ၣ်တဲဝဲ, ကဲထီၣ်ဝဲပျံၤဖးဒိၣ်တဘိနၤဧၢတဲဝဲ, လူၤဘံပာ်ဝဲတဝီသးပှၢ်ဒီးပှၤဒူဖိတဝီဖိန့ၣ် စံၣ်တပူၤလီၤဝဲတဲဝဲ, တဂၤဝံၤတဂၤ, တဂၤဝံၤတဂၤလီၤန့ၣ်ဒီး, လုၢ်သူသူဘိန့ၣ် ဘံတံၢ်ဝဲတုၤလၢတဝီသးပှၢ်ဒီးပှၤဒူဖိတဝီဖိန့ၣ်လၢာ်လီၤန့ၣ် တၢၢ်လီၤဖဲန့ၣ်တကိၢ်ဒိၣ်နၤဧၢ, ဃိဝဲတန့ၢ်လၢၤဘၣ်နၤ, ထုးထီၣ်စုထုးထီၣ်ခီၣ်န့ၢ်လၢၤဘၣ်နၤ, ပှၤဖုသးပှၢ်န့ၣ် ကွၢ်ဃီၤဝဲတဝီသးပှၢ်န့ၣ်နၤဧၢ, နထံၣ်ဧါန့ၣ် တဲသုသုကနၣ်ဘၣ်မ့ၢ်ဧါနီၤ, န့ၣ်သရၣ်ဖိ, ချုးနပှၤဒူဖိတဝီဖိဒီးတဝီသးပှၢ်လံ ကမၤသံသုကအိၣ်န့ၢ်နီၢ်ဂၤဒဲးလီၤ, တဲမ့ၢ်နတဲဘၣ်လဲၣ်နၤ ပှၤသရၣ်ဖိဒုး မၤတၢ်အၢၣ်လီၤအီလီၤဒီး ပကတဲမးနီၤ နီၢ်ဖီနၢမူထူကစၢ်က့ကစၢ်မုၢ်န့ၣ်, မ့ၢ်ဘၣ်သံသံဒၣ်ဝဲ ဘၣ်မနုၤဃိလဲၣ်နီၤ သးတၢ်အိၣ်မူပူၤအံၤ ဘၣ်ဃးလၢတၢ်လံၣ်တၢ်လီဒုးသးတမၤဘၣ်နၤ, တဲထီၣ်ဝဲလိၤလိၤဒီးယံာ်လီၤ. လၢသးဂီၢ်န့ၣ်နီၤ သးမ့ၢ်တူၢ်ဝဲဒၣ်ထဲလဲၣ်ထဲလဲၣ် ဘၣ်သဂၢၢ်ဒၣ်ထဲလဲၣ်ထဲလဲၣ် ဘၣ်ဆၣ်နာ်က့န့ၣ်, သးတတဲပၠးနၤဘၣ်နီၤ နမ့ၢ်မၤသံသးန့ၣ်ဝံၤလီၤ. ပှၤတဘျီန့ၣ်နၤ အဝဲသူၣ်အ့န့သးအ့န့ထီၣ်နီၤ အဖိဒိၣ်န့ၣ်အခးပၢၢ်ဒီး ပကတဲမးနီၤ, သရၣ်ဖိလီၤလံနၤ ပီၤပာ်ပီၤပာ်, နပာ်ထံးနၤစုသးခိၣ်န့ၣ်ထးသရၣ်ဖိမူနီၤ, တဝီသးပှၢ်ဒီးပှၤဒူဖိတဝီဖိန့ၣ် ဒီးသူၣ်အ့န့သးအ့န့နၤဧၢ, ဃ့ၢ်လီၤပျံၤလဲၤလိတန့ၢ်ဘၣ်နၤ, ဒ်ဃ့ၢ်လီၤန့ၣ် ဒ်ဃ့ၢ်ထီၣ်လီၤဒီး ခဲန့ၣ်ဖုသးပှၢ်န့ၣ်နၤ ရိးဝဲတၢ်အူတၢ်ပီတခီခီ ကွၢ်လီၤခွံခွါပၠးဒီးတပူၤတခီခီ, ကွၢ်ဃီဝဲတဝီသးပှၢ်န့ၣ် ပှၤဒူဖိတဝီန့ၣ်, နံၤထီၣ်မး ဟၢ ဟၢ ဟၢ, တဲသုက့ၤ က့ၤ က့ၤ သုတက့ၤဘၣ်နၤ, မၤလီၤဘှံးဂီၤသုသးန့ၣ် ဒီးသုထံၣ်ဘၣ်လံယၤအံၤ, ကွၢ်သုဃဲကဲ ကစၢၢ်တံၢ်သံသုဒံးလီၤနီၤ, တဒုးအီၣ်မ့ၤဒုးအီထံနီတစဲးဘၣ်နၤ. ပှၢ်တဘျီန့ၣ် ပကတဲလၢနီၢ်ဖီနၢမူတဂၤဒီး ပှၢ်ကိၣ်လိၤကိၣ်လီန့ၣ် နၤလီၤဂာ်ဒ်သိးတၢ်ကိၢ်ထီၣ်ပှၤညီ 120 ပှဲၤပှဲၤန့ၣ်တဝဲ, ဖံဧၢ, ယအဲၣ်ဒိးတဲပၠးတၢ်တမံၤ, သနာ်က့နီၤ သုမၤယၤယဲဒုးဘၣ်နီတသ့ဘၣ်. ဘၣ်မနုၤဃိလဲၣ်န့ၣ်နီၤ, ပကတဲမးနီၤလၢ တနံၤညါအံၤနၤ လၢမဟါန့ၣ်မ့ၢ်နီၤ သးလဲၤဟ့ၣ်လီၤဝဲဒၣ်ဘၣ်ဃးသးကၠီလၢသးအဲၣ်ဘၣ်နၤဖဲတပျံၤ, မ့ၢ်ဒီးပှၤကညီလၢဟးဃုထူဟးဃုစ့, ပှၤကညီလၢဟးခူၣ်ဝဲနီၤ ဒ်သိးထူဟးဃုစ့သ့ၣ်တဖၣ်န့ၣ်, မ့ၢ်သ့ၣ်ညါထွံၣ်ထံၣ်ထွဲချုးဟီဒီးတဲတဘၣ်လီၤက့မးနီၤ, တဲပၠးဝဲဖံတၢ်လီၢ်တီၤန့ၣ်တီၤန့ၣ်တဖၣ်န့ၣ်နီၤ, အဖံန့ၣ်တဲထီၣ်ကဲဖုဧၢ, ကွၢ်ဟုၣ်ဃာ်နလံၤမုၢ်န့ၣ်နီၤ, သးကဘံၣ်လီၤမဲာ်တဘျီဖိနီၤ, ဖံသူဖံပူၤနီၤ ဘၣ်ဃးလၢနီၢ်ဖီနၢမူအဖံန့ၣ်တဝဲ, ဖီၣ်လီၤဝဲဒၣ်အလံၤမုၢ်ခိၣ်သၣ်ဃံလီၤန့ၣ်, ရိးထီၣ်ဝဲတၢ်သ့တၢ်ဘၣ်လံတဝဲ. ရိးထီၣ်ဝဲတၢ်သ့တၢ်ဘၣ်လီၤနၤ ပှၤတဘျီန့ၣ်နီၤ ထံၣ်ဝဲခဲလၢာ်လီၤနီၤ, သရၣ်ဖိဘၣ်တၢ်မၤဒၢၣ်တၢ်ကၢတံၢ်အီၤ, တဝီသးပှၢ်ဒီးပှၤဒူတဝီဘၣ်တၢ်အိၣ်ဆိးတံၢ်ဃာ်အီၤဒီး ပျံၤတၢ်အူတၢ်ပီ, မ့မ့ၢ်လၢပကတဲမးနီၤ ဖုသးပှၢ်တဂၤန့ၣ် မၤဆူးမၤဆါဝဲဒၣ်နီၤ ပကတဲမးနၤ ဘၣ်ဃးလၢ နီၢ်ဖီနၢမူန့ၣ်တဝဲ, မ့မ့ၢ်လၢပကတဲမးနီၤ ဖိဒိၣ်ခွါတဂၤန့ၣ်နီၤ ကွၢ်ဟုၣ်ဃာ်ဝဲဘၣ်ဃးလၢဖီၣ်ပှၤညီသ့ၣ်တဖၣ်န့ၣ်တဝဲ, ဖံသးပှၢ်န့ၣ်ဂဲၤထီၣ်မးရီၤ မဲာ်သၣ်မးဟ့ညီနီၤ, ကဲဖု ကွၢ်ဃီၤနလံၤနီၤ, သးကလဲၤမၤသံယဘၣ်ကဲဒ်နၤ, ပှၢ်ဖံသးပှၢ်နၤကိၢ်လိာ်လီၤလံနီၤ, တဘျီန့ၣ်နၤ မၤထီၣ်တၢ်သ့တၢ်ဘၣ်လီၤန့ၣ် ဒီးပှၤသူပှၤပှဲၤမ့ၢ်ယၤ အိၣ်ဒီးတၢ်သ့တၢ်ဘၣ်လၢပှဲၤဒီးယလီၤတဝဲ ထူလီၤခိၣ်လီၤန့ၣ်နီၤ လဲၤဝဲလၢကလၤလီၤတဝဲ, ဖုသးပှၢ်တဂၤန့ၣ် ဖဲခွံခွးဝဲပကတဲမးနီၤ နီၢ်ဖီနၢမူအဖဲခါန့ၣ်တဝဲ, ပှၢ်တဘျီန့ၣ်နၤ တပၢၤဘျီန့ၣ်လီၤဂာ်တၢ်ဒဲးဖျိးက့ၤအီၤထးခရါ, မ့ၣ်အူဖးဆါသ့ၣ်တဖၣ်နၤ ကစၢ်လီၤပံလီၤတဝဲ, ပှၢ်တဘျီန့ၣ်ဖုသးပှၢ်နၤ ကွၢ်ဃီၤဝဲဖိဒိၣ်မဲာ်ဒီးပှၤဒူဖိတဝီဖိ, ဒီးပကတဲမးနီၤ ဖးထီန့ၣ်တဝဲ ယၤ ယမၤကမၣ်တၢ်, ပှၢ်ထူလီၤသးနါပှၢ်ပူၤပာ် ပူၤပာ်ပူၤပာ်နၤဧၢ, ပှၢ်တဘျီန့ၣ်နီၤ စုသၣ်ခိၣ်ဒီးကစၢ်န့ၣ် ထူလီၤမဲာ်သးလီၤတဝဲ, နံၤမး ယၤ ယမၤကမၣ်တၢ်, ယၤ ယမၤကမၣ်တၢ်, ပှၢ်တဘျီန့ၣ်နီၤ လဲၤတဖိလၢဖိဒိၣ်န့ၣ် နၤဖိဒိၣ်န့ၣ်ကွၢ်ဃီၤနၤဧၢ ဒီးဖါတံၢ်ဖဲလီၤနၤအံၤ, ထူလီၤမဲာ်သၣ် ထူလီၤကစၢ်သးလၢနီၤယလဲၣ်, ပှၢ်ဖါတံၢ်ဂၤတဲတၢ်လီၤဂာ်မးဒ်သိးပှၤဖံသးပှၢ်ကလုၢ်တဝဲ, တဘၣ်တဲအါတၢ်နီတစဲးတဂ့ၤ, သုခံဂၤသုတၢ်ကမၣ်အိၣ်သုသ့ၣ်ညါဒီး, ပှၢ်ပျံၤထီၣ်န့ၢ်ဝဲအဖိဒိၣ်အဒီနီၤ တၢ်အူတၢ်ပီဖဲယီၢ်ဒ့လိၤန့ၣ်တဝဲ ဆဲးလီၤကစၢ်သးလီၤ. ပှၢ်ဖိဒိၣ်န့ၣ် ဖီၣ်ဃာ်စုလဲၤလိၤ တန့ၢ်ဘၣ်တန့ၢ်ဘၣ်လီၤနီၤ, နံၤပၠးခီခီ ဆဲးလီၤပၠးဒီးဖဲခီခီန့ၣ် သွံၣ်လီၤပှီၤယံာ်လၢာ်လံတဝဲ, ပှၢ်ဖိဒိၣ်ကနၣ်ဝဲတလိၤညါလီၤနၤဧၢ, တၢ်ဝဲဒုးဘၣ်ဒီးတၢ်အူတၢ်ပီဟးဂီၤလံနၤဧၢ, အဖိဒိၣ်န့ၣ်လၢကစံၣ်ဘျီနီၤ ပှၢ် ဖဲအဖုဆဲး ဖဲအဖါတံၢ်ဆဲးလီၤသးဒီတဘ့ၣ်န့ၣ် တဖံးအါဘျီနၤ လီၤဂာ်ဒီမ့ၢ်နီၤ လဲၤယူၤတဝဲ, ထံၣ်တၢ်မိၢ်လံၤမိၢ်ပှၢ်နီတမံၤဘၣ်တဝဲ, လဲၤယူၤဘၣ်ဖဲအချၢဃံလီၤန့ၣ်နီၤ, ဒီမ့ၢ်န့ၣ် ဆဲးတအံၤမးအချၢဃံန့ၣ် ကၠီကၠီတဝဲ, ဖဲအဝဲလီၤဃံၤဝဲတၢ်ကတီၢ်ထံးန့ၣ် အိၣ်ဒီးကၠီလီၤဒံၣ်ဒၢမုၢ်လၢအမုၢ်ပှၢ်ထီၣ်သ့ၣ်တဖၣ်န့ၣ် တီၢ်က့ၤမးတဝဲ, ပှၢ်လီၤဂာ်တၢ်ထုးဝဲကၠီလီၤဒံၣ်ဒၢမုၢ်လီၤန့ၣ်တဝဲ, တၢ်ဘံပာ်ထီၣ်ဝဲအဖိဒိၣ်အကိာ်ဘိန့ၣ် ခံဝီသၢဝီ တဖံးအါဝဲလီၤကစဲၤမးဖဲလံလံ ပှၢ်ဖါတံၢ်သံသံ ဒီးဖိဒိၣ်ခွါသံသံဖဲန့ၣ်လီၤတဝဲ, ပှၢ်တဘျီန့ၣ်လီၤဂာ်ပကတဲမးနီၤ ဖးထီဖးထီန့ၣ်တဝဲ, လီၤဂာ်ပှၤကၢတံၢ်အီၤတပျံၤန့ၣ်တဝဲ, လီၤဂာ်ဃ့ၢ်အီၤသးတကွီၤ တကွီၤတကွီၤတကွီၤတဝဲ, ကွၢ်ကဒါလၢတဝီသးပှၢ်န့ၣ်နီၤ ဒီးပှၤဒူတဝီသ့ၣ်တဖၣ်န့ၣ် ကိးပူၤအီၤနီၤ တၢ်ကးဒုးထံၣ်ဘၣ်နီတဘျီဘၣ်တဝဲ, မဲာ်လီၤဝါနီၢ်လီၤဝါ အမဲာ်ကျိၣ်နါကျိၣ်ကိးပူၤအီၤလၢာ်ဘျီတဝဲ တဘျီန့ၣ် တဝီသးပှၢ်န့ၣ်နီၤ ကွၢ်ဃီၤဝဲဒၣ်နၤ ဖးထီန့ၣ်နၤဧၢ, ဟ့ဖိဒိၣ်, ဟဲဃဲလီၤပျံၤဒ့ဖိဒိၣ်, ပှၢ်လၢန့ၣ် သရၣ်ဖိဖးထီန့ၣ် ဂဲၤထၢၣ်မးနၤ တူကျဲ တူကျဲနီၤ, ကလဲၤဃီၤလၢတဝီသးပှၢ်ဒီးပှၤဒူတဝီအိၣ်ဆၢကတီၢ်န့ၣ်တဝဲ, ပျံၤတဘိန့ၣ် ကစၢ်ဃ့ၢ်ထီၣ်သးလီၤတဝဲ, ကစၢ်ဃ့ၢ်ထီၣ်သးကယီကယီလီၤနၤ တဘျီနီၤ ကဲထီၣ်က့ၤသိးပျံၤသူသူကၠိတဘိနၤဧၢ, လီၤတဲာ်မးဖဲအဝဲသ့ၣ်ခီၣ်ထံးန့ၣ် ပီၤ ဒ်သိးထီကလဲၤသူသူတဘိန့ၣ်တဝဲ, ယတခီလီၤ, မ့ၢ်ကီးတပျံၤဖးဒိၣ်ဒီတဘိဒီး, ကွၢ်ဃီၤဝဲဒၣ်လၢတၢ်အူတၢ်ပီဒီး သရၣ်ဒီးဖိဒိၣ်ဖါတံၢ်ယၤန့ၣ်, ဖိဒိၣ်ခွါလၢကၠီလီၤဒံၣ်ဒၢမုၢ်သ့ၣ်ကဘၣ်လီၤကယဲၢ်ပ့လံလံတဝဲ, ကွၢ်ကဒါလၢတံၤတဂၤနီၤ ခိၣ်ဆူၣ်ဝါဧၢ ဆဲးယီၣ်ဒီဒူၣ်ဒီးယလီၤတဝဲ, အဟုဖၢန့ၣ်နၤ ပှ့ၤလီၤလးဟုဖၢဖျိတဝဲ, တဘျီန့ၣ်တပာ်သူၣ်ပာ်သးဘျီန့ၣ်နီၤ ဖဲတပျံၤန့ၣ်တဲဝဲဒၣ်, လီၤတဲာ်မးဖဲ သရၣ်ဖိဖးထီခီၣ်ထံးန့ၣ်ပီၤနၤ, ကွၢ်လီၤဘျီန့ၣ် မ့ၢ်ဝဲဒၣ်လၢနီၢ်ဖီနၢမူအဖဲလီၤတဝဲ ခဲန့ၣ်ဟံးန့ၢ်ဝဲနီၢ်ဖီနၢမူအဖဲလီၤန့ၣ်နီၤ, ဆူလီၤဝဲဒၣ်ဖဲအထၢၣ်ပူၤန့ၣ်ဃဲတဝဲ, ကဲ ကဲဖါတံၢ် မၤကယဲၢ်လီၤအံၤ, အပှၤတဲဘၣ်ဝဲဖိဒိၣ်ဒၣ်အံၤ, ပှၤတဲပျးကွၢ်ပှၤတဘျးဖိဒၣ်အံၤ မ့ၢ်ကဲထီၣ်သးဒ်လဲၣ်, နလီၤမၢ်ဒၣ်အံၤတသီနီၤ ဒီးတနံၤမုၢ်လံ ဃုနၤလဲၤလိာ်ဃုနၤတဘၣ်မးနၤ, နဟူထီၣ်လၢဖိသၣ်မုၣ်ဟဲကိးနၤတဂၤတဝီပူၤန့ၣ် နအိၣ်ဒၣ်ဂ့ၤမး ကလုၢ်ကဖီလီဖိ တဲပျးပှၤနီၤ, ခဲန့ၣ်ဒီးတီၤတီၤဒီးပလူၤဃီၤဝဲနခီၣ်လီၢ်အံၤန့ၣ် တၢ်လီၤတဖိးအလီၢ်လီၤန့ၣ် တဘျီန့ၣ်နၤ ပှၤသရၣ်ဖိန့ၣ် ကနၣ်ဒၣ်ယၢ်ခီ ယၢ်ခီနီၤ, ကွၢ်လီၤဘၣ်လၢဖဲတပျံၤလီၤန့ၣ် တတဲအါတဲပိၢ်တၢ်ဘၣ်နီၤ, တဲထီၣ်က့ၤဝဲတဝီသးပှၢ်ဒ်လဲၣ်, ကဲ တဝီသးပှၢ် တၢ်ဝဲအံၤ သးတဲပျးသု တကြၢးဒံးဘၣ်မးနီၤ, သးဝဲသးမၤတၢ်ဂ့ၤတၢ်ဝါ ဒုးသုသ့ၣ်ညါလီၤ, ပှၤသ့ၣ် ပှၤဒီဖိဒိၣ်ဖါတံၢ်ယၤအံၤ မ့ၢ်ဒၣ်မၤတၢ်ဂ့ၤ မၤဒၣ်တၢ်အၢတၢ်သီလီၤမးနီၤ. သနာ်က့န့ၣ် ဒ်သိးယတဲတ့ၢ်နၤလၢညါတဘျီလံ, တၢ်ဒီဖိဒိၣ်ဖါတံၢ်ယၤအံၤ လဲၤအိၣ်တကိးယၤဝံၤတဘျီလံမးနီၤ, ကမၤထီၣ်သးယဲသးဆိကမိၣ်နီတဘျီဘၣ်, အဝဲမ့ၢ်ဒၣ်တၢ်သူတၢ်ပှိၤနီၤ ဂဲၤဒီးမၤသံအဝဲသ့ၣ်လီၤနီၤ. တဘျီန့ၣ်မၤတဘၣ်ဘၣ်, နပှၤပာ်ဒံးနီၤသံနီၤယဲဘၣ် မၤတဘၣ်ဘၣ်နၤဧၢ, ခဲန့ၣ်ပှၤဒူဖိတဝီနီၤ ဝံၤဒီးဝဲကျိဖိထီၣ်မးဘျီန့ၣ် ကျီတဲာ်က့ၤဝဲကၠီလီၤဒံၣ်ဒၢမုၢ်အပျံၤန့ၣ်ဝဲ ကျီန့ၢ်ဝဲဘီၣ်ကဆူနီၤ, သ့ၣ်ခိၣ်ကၠူဝၣ်ခိၣ်ကၠူဒ်သိးခူၣ်ဝဲနီၤ, လံခီၣ်ထံးခါလၢ်ဒီးခိၣ်ဒီးကပၢၤနီၤယလီၤတဝဲ, ပှၤခူၣ်လီၤနၤ, ပှၤတၢၢ်လီၤဒီဖိဒိၣ်ဖါတံၢ်ညါဆူဃီတဝဲ, ဝၤဘံၣ်ဝၤဘၢလီၤနီၤ တဝီသးပှၢ်န့ၣ်တဲထီၣ်ဝဲဒီးက့ၤ, ကဲ နသုဒီဖိဒိၣ်ဖါတံၢ်ယၤအံၤ, တဘၣ်မၤပံာ်ပိာ်ပှၤဒူဖိတဝီတဂ့ၤ, နသုတမ့ၢ်လၢပှၤကညီလၢခိလီၤနီၤ, သုအိၣ်န့ၣ်သုဝံသုကလၤလီၤ, သုမ့ၢ်ပျုၤမ့ၢ်မ့ၢ်စၢၤလီၤ, အဝဲပက့ၤလီၤနီၤ တဘၣ်ပိာ်ပခံနီတဂၤတဂ့ၤ. တဘျီန့ၣ်နီၤ တဝီသးပှၢ်ဒီး ပှၤဒူဖိတဝီပူၤန့ၣ်နီၤ က့ၤလီၤက့ၤဝဲလၢတဝီပူၤန့ၣ်လီၤ. က့ၤလီၤတုၤဖဲတဝီလီၤနၤ ပှၤတဲကျၢၤဘၣ်က့ၤပှၤဒူဖိတဝီနီၤ လဲၤဃုသရၣ်ဖိဘၣ်လံ, ဘၣ်ဃးလၢပှၤသံခံဂၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဝဲ, တတဲပျးဝဲဘၣ်မးနီၤ, သနာ်က့နၤမ့ၢ်တဲပျးဒီးပှၤဒူဖိတဝီပူၤဘၣ်နီၤ ထးခိၣ်ဟူ, နၢ်ဟူကယံၤထီၣ်နီၤ မ့ၢ်ပှၤခံဂၤဒီဖိဒိၣ်ဖါတံၢ်ခံဂၤအံၤ, မ့ၢ်ဖိဒိၣ်ကၢ်လံၤဖိမါအိၣ်ယၤဒုးတဲလီၤတံၢ်တဘၣ်ဘၣ်, ပှၤအိၣ်လီၤမၢ်ဘံၣ်လီၤမၢ်ဘၢက့ၤဝဲဒ်န့ၣ်လီၤတဝဲ. ပှၤကွၢ်လၢသရၣ်ဖိနီၤ ထီၣ်လုၢ်ထီၣ်လါနၤ ပှၤဘၣ်ဒိဖးနၤတဝဲ, ခဲန့ၣ်ကၠိဖိမိၢ်ပၢ်န့ၣ်နီၤ ဘၣ်ကိၢ်ဘၣ်ဂီၤတၢ်လၢသရၣ်ဖိအဂီၢ်လီၤဒီး, ပကတဲမးနီၤ ကူစါယါဘျါဝဲလီၤတဝဲ. တသီဘၣ်တသီ, တသီဘၣ်တသီနီၤ ပှၤဘၣ်တနၤတဝဲ, ဘၣ်တနၤနီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ ကၠိသရၣ်ဖိဖးထီန့ၣ် မံမီၢ်နီၤလံနီၤ, မံမီၢ်ဝဲတဘျီန့ၣ်နီၤ ဘၣ်ဃးလၢနီၢ်ဖီနၢမူန့ၣ် တဲအီၤဒ်လဲၣ်. ကဲ ကၠီဧၢ, အဝဲဒၣ်ပျီဝဲဒၣ်တၢ်လီၢ်တၢ်ကျဲလံ, ပပျီဝဲတၢ်လီၢ်တၢ်ကျဲဒီးအံၤ, လဲၤနဟါက့ၤန့ၣ်နီၤ ဘၣ်တနံၤနီၤက့ၤ, အဝဲနီၤအိၣ်တၢ်လီၢ်ဖဲန့ၣ်ဖဲန့ၣ်နီၤ ဒုးမံမီၢ်ဝဲဘၣ်ဃးလၢဖးထီန့ၣ်တဝဲ. ခဲန့ၣ်ဘျီန့ၣ်နီၤ ဘၣ်တဲလၢဖုၣ်န့ၣ်တဝဲ ဖးထီန့ၣ် တနွံတနွံဘျဲၣ်န့ၣ် ဘျါလီၤယလီၤတဝဲ. ခဲန့ၣ်နီၤ ဘူးထီၣ်လၢ ဘျါဘျီန့ၣ်နီၤ ပာ်လီၤသးကလဲၤဝဲဒၣ်လၢ ပကတဲမးနၤ နီၢ်ဖီ ပကတဲမးနီၤ နၢမူအိၣ်န့ၣ် သနာ်က့န့ၣ်နၤ ပှၤတဝီသးပှၢ်တဲအီၤဒ်လဲၣ်. ကဲ ဖိဒိၣ် ကွၢ်ဒီးနအိၣ်ဆူၣ်အိၣ်ချ့ထီၣ်ကယီကယီလံ, အံၤပက့ၤလီၤကိးအါထီၣ်သရၣ်နီတဂၤမးနီၤ. သနာ်က့န့ၣ် ပကမၤဒိၣ်ထီၣ်ကၠိတစဲးဖိ ဒ်သိးတၢ်ဆၢမုၢ်လၢ်န့ၣ်နၤ မ့ၢ်ကလိညါဒံးဧါ ကလၢထီၣ်ပှဲၤထီၣ်ဒံးဧါဒီး ခဲန့ၣ်သရၣ်ဖိဖးထီနီၤ ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အၢယၤ အၢယၤ ဘၣ်ဂီၢ်ဘၣ်ဒွးလီၤဖါတံၢ်, အဝဲယဃ့ခွဲးနီတနံၤမးနီၤ သးကလီၤမၢ်နီသီ, ဘၣ်ကိၢ်ဘၣ်ဂီၤလၢသးဂီၢ်တဂ့ၤ, ပှၤအၢပှၤသီဒီးတၢ်မၤဝံၤလံမးနီၤ. သနာ်က့န့ၣ် သးဝဲအံၤ မၤတၢ်ဂ့ၤထံၣ်တၢ်ဂ့ၤလီၤ တဘၣ်နီတမံၤဘၣ်, သးကဘၣ်လဲၤတၢ်ဘျီညါအရ့ဒိၣ်မး တဝီသးပှၢ် သနာ်က့ပိာ်သးကံနီတဂၤတဂ့ၤမးနီၤ. တဘျီန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ တဝီသးပှၢ်ဒီးပှၤဒူဖိတဝီဖိန့ၣ်တဝဲ ကွၢ်ဒၣ်ဖးထီတဂၤနၤ သရၣ်ဖိတဂၤနၤဧၢ, လီၤတူၢ်လီၤဆီ မးလီၤတူၢ်လီၤဆီလီၤနီၤ. တဘျီန့ၣ်မၤတဘၣ်လီၤယဲဘၣ်နၤ ဟ့ၣ်ဝဲတၢ်ခွဲးတၢ်ယာ်န့ၣ် ခဲန့ၣ်နီၤ မုၢ်ဝါထီၣ်ပံလံလံနီၤ အီၣ်မ့ၤအီထံမတၤဝံၤ ပှၤဒူဖိတဝီဖိဒီးတဝီသးပှၢ်န့ၣ် ကွၢ်ဃုာ်ဝဲလီၤ ပှၤဂၤမ့ၢ်ကလဲၤထီၣ်ခိၣ်လိၤဝဲလဲၣ်. ခဲန့ၣ်ကၠိသရၣ်နီၤ ဝံၤထီၣ်ထၢၣ်ဖျၢၣ်လံၤတဘ့ၣ်လီၤန့ၣ် ထီၣ်ဝဲဒၣ်လၢပကတဲမးနီၤ တၢ်လီၢ်လၢအဝဲလဲၤညီနုၢ်န့ၣ်တဝဲ ပှၤဒူဖိတဝီဖိဒီးပကတဲမးနီၤ တဝီသးပှၢ်ထံးယၤဘၣ်လံ. ပှၤဝဲဒုးဘၣ်ဒီးတၢ်လီၢ်တီၤန့ၣ် ပကတဲမးနီၤ စုလီၢ်ခီၣ်ခိၣ်လံဧါ ဒီးတဲတဘၣ်လီၤယဲဘၣ်. အဝဲနီၤ တၢ်လီၢ်တီၤနၤ ဘၣ်ဒ်သိးမံၤဆူၣ်ယံၤမးနီၤ, ဒ်သိးမံၤဒိၣ်လီၤယံၤ ပှၤလ့လိၤလ့ထီၣ်ကြီဝဲတဝဲ တဘျီန့ၣ်နၤ ပှၤကၠိသရၣ်ဖိဖးထီန့ၣ်ဖျိးလီၤတဝဲ, တဘျီန့ၣ်နီၤ ဖျိး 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 ဖျိးနၤ ပှၤ ဒ်သိးမံမီၢ်ဝဲန့ၣ်နီၤ လဲၤအိၣ်ဝဲဒီး မုၢ်ကပီၤလီၤကွံ မုၢ်ကပီၤလီၤကွံယီၤ ကွၢ်ဝဲသ့ၣ်ဖိဝၣ်ဖိသိးတၢ်မံမီၢ်န့ၣ်ဝဲ, ကွၢ်နီၣ်ကွၢ်ဃာ်ဝဲလီၤနီၤ, လဲၤဝဲတတီၤဘၣ်တတီၤနီၤ တဆီဘၣ်တဆီသိးတၢ်မံမီၢ်န့ၣ်တဝဲ ကွၢ်ကၠိဝဲလၢအယံၤန့ၣ်နီၤ ပှၤမၤသးဒ်သိးအိၣ်ဒီးဟံၣ်လီၤဆီဖျၢၣ်တဝဲ, ဟံၣ်လီၤဆီဖျၢၣ်နီၤ ကွၢ်ဝဲန့ၣ်တဝဲ ဃ့ဃီဒီဖိနၤဧၢ, ကွၢ်ထံကွၢ်ဆးဝဲဘိမူနီၢ်နီၢ်န့ၣ်နီၤ, ဟံၣ်ဖျၢၣ်န့ၣ် ဘၣ်ဒီဝဲဒၣ်ဟံၣ်ဖျၢၣ်ဃီလၢညါအိၣ်ဝဲသ့ၣ်ဖးဒိၣ်ခီၣ်ထံးနီၤ နီၢ်ဖီနၢမူအဟံၣ်န့ၣ်ဝဲ တၢ်လၢတၢ်သူတၢ်ပူၤနီၤ တၢ်ကစူၤကစၢ်သ့ၣ်တဖၣ်အံၤ သုးလီၢ်သုးကျဲအံၤနၤဧၢ, သုးဝဲသ့သ့ဘၣ်ဘၣ်ပူၤလီၤနီၤ မၤဝဲဒ်လဲၣ်တဲတဘၣ်ဘၣ်, ဟံၣ်ဒီဖျၢၣ်ညါနီၤ ကကၠီဝဲဒီဖံလံၤသၢဂၤဒုးကၠီဝဲကန့ၢ်ဝဲလဲၣ်, တၢ်သ့ၣ်တဖၣ်န့ၣ်မ့ၢ်တၢ်သူတၢ်ပူၤမးနီၤ တကလုာ်နီၢ်ယ့ၢ်လီၤတဝဲ ဒ်သိးဖးထီန့ၣ်နီၤ တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီတအိၣ်လၢၤဘၣ်, ဘၣ်မနုၤအဃိလဲၣ်နီၤ သ့ၣ်ညါဝဲလံ နီၢ်ဖီနၢမူန့ၣ် အဲၣ်ဘၣ်အီၤတံၢ်နီၢ်လီၤတဝဲ တဘျီန့ၣ်နီၤ ဖျီ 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 ဖျီနၤ တဘျီလၢလီၢ်ခံနၤဧၢ နၢ်ဟူထီၣ်ဝဲတၢ်ကိးကၠိအီၤတခါတဝဲ, ဧၢ ကၠီ, နဟဲတုၤလံမုၢ်ကၠီတဝဲ, ကွၢ်ဃီၤဝဲန့ၣ် နၤနီၢ်ဖီနၢမူန့ၣ် အနံၤနဘၣ်ကမူကမူတဝဲ, ဝံဒီးကုတဒုဒီး တၢ်ပူၤဒိၣ်တၢ်တအိၣ်နီတမံၤဘၣ်တဲ, ဒီးဖျီၣ်ဒ့မုၢ် ဟဲဒီးလိၤလိၤဖဲန့ၣ်မ့ၢ်ကီး တၢ်ထံၣ်အီၤညီနီၤဂၤလဲၣ်, သးအိၣ်ခူသူၣ်နၤအံၤ နထံၣ်သးဘၣ်, ကဲ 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 ဆိကမိၣ်သးလၢနဟဲတဘူၣ်လီၤဟးဒီး, အါ ဟဲဘူးဝဲသ့ၣ်ဒ့မုၢ်သူၣ်အိၣ်သးအိၣ်ဘၣ်နၤဒုးကဘၣ်ဟဲလီၤမးနီၤ, အၢယၤအၢယၤကဲ အဝဲအံၤနီၤ, ပက့ၤလီၤလၢသးဟံၣ်လီၤနီၤ သးဖံသးဖုဒီးအိၣ်ခိးလီၤနခိၣ်ဒီးယ့ၢ်လီၤတဝဲ တဘျီန့ၣ်နီၤ နီၢ်ဖီနၢမူဒီး ဖးထီဒ့နီၤ ထိၣ်လီၤခိၣ်က့ၤဝဲလၢဟံၣ်န့ၣ်ဝဲ, ဧၢဖံ, ဧၢဖံဧၢ, ဒီးဘၣ်လီၤဖံလံ, အပှၤဖံဧၢ, နလံၤခွါဟဲတုၤလံတဝဲ, တဘျီန့ၣ်ကိးထီၣ်ဝဲပကတဲမးနီၤ ဖးထီလၢဟံၣ်ပူၤန့ၣ်ဝဲ, ဖးထီလဲၤထီၣ်ဟံၣ်ပူၤန့ၣ်ဃဲနၤ, တဘျီန့ၣ်နၤ လဲၤထီၣ်ဆ့ၣ်နီၤလီၤနၤ ပာ်လီၤဝဲတၢ်အီၣ်တၢ်အီဒ်သိးညီနုၢ်အသိးနီၤ အီၣ်ဝဲတကွံသၣ်မံတၢ်သူတၢ်သၣ်မတၤဝံၤလီၤန့ၣ် ကဲဖံလံ, ဘၣ်ကိၢ်ဘၣ်ဂီၤတဂ့ၤနီၤ, သနာ်က့နၤ ဖံဒီးဖုတအိၣ်ဒီးဒ့, ဆိကမိၣ်သးတၢ်ကဲထီၣ်သးဒီးသးလံၤမုၣ်တခါအံၤနၤဧၢ, မ့ၢ်ဒ်လဲၣ်ခီလဲၣ်ထံးယါတဘၣ်လဲၣ်, ပှဲၤရၢဘၣ်ဃးလၢတၢ်ဆူးတၢ်ဆါတၢ်ကၠိက့ခါဘီတအိၣ်ဘၣ် လၢပအိၣ်တကပၤအံၤ, အိၣ်ကနဲတၢ်မုာ်တၢ်ခုၣ်တၢ်သူၣ်ဖှံသးဖှံလီၤမးနီၤ, ဒီးသးလံၤမုၣ်တဂၤဒီးကဲထီၣ်က့ၤသးညီကၢ်က့ၤကါနၤ သးထံးယါတဘၣ်ဒီးက့ၤဘၣ်, အဝဲဒီးသးမၤဒီးသးတၢ်သ့တၢ်ဘၣ်ဒီးသးကွၢ်လီၤဘျီဒီးထံၣ်ဝဲန့ၣ် ပှၤအၢပှၤသီ ပှၤကညီလၢဟးဃုဝဲတၢ်ထူးတၢ်တီၤ, ဟးဖီၣ်ဝဲတၢ်ဝံတၢ်ကလၤ ပှၤဂဲၤဝဲတၢ်အူတၢ်ပီတဂ့ၤတဝါသ့ၣ်တဖၣ်န့ၣ်, တၢ်သ့ၣ်တဖၣ်န့ၣ်မ့ၢ်ဒၣ်ပှၤအၢပှၤသီလီၤ. ဖံလံၤအဃိန့ၣ်နီၤ ဖံလဲၤမၤဟးဂီၤက့ၤတကးဒံးဘၣ်, အကစၢ်န့ၣ်ဖံနီၣ်က့ၤလၢပျုၤလံ, က့ၤပယၤလၢပျုၤတကထၢန့ၣ် ကဘၣ်တူၢ်ယၤတၢ်ဒဲးဒိးတၢ်ဒဲးဘးဒီးက့ၤ, မၤသံပှၤကညီအဂၤအါမးလံတၢ်သ့ၣ်တဖၣ်အံၤ တဘျီန့ၣ်နၤ ပှၤဘၣ်ဃးလၢကၠိသရၣ်ဖိဖးထီန့ၣ်နီၤ ကနၣ်ဒၣ်ယၤခီ, ယၤခီ ယၤခီ အၢယၤအၢယၤဖံ, ယၤစ့ၢ်ကီးဒီးဘၣ်စံးဘျုးစံးဖှိၣ်နၤဖးဒိၣ်ညါဖံ, မ့တမ့ၢ်လၢနၤဘၣ်ဒုးပှၤဘၣ်ထီၣ်သးဒုးသးကသ့ညီဖဲနီၤယ့ၢ်လီၤ. အၢယၤအၢယၤဘၣ်ကိၢ်ဘၣ်ဂီၤတဂ့ၤ နၤကဲဖုဧၢ နဲထီၣ်တဘျးဖိနီၤ, ပှၤဖုဟဲထီၣ်န့ၣ် မတၤချံလွံၢ်တအိၣ်ဝဲ, ပှၤ မဲာ်လီၤကၠုမဲာ်လီၤစဲးဝဲလဲၣ်နီၤ ဘ့ၣ်လီၤစဲးနၤဧၢ သးဝၣ်ဖးဒိၣ်လံ ဟဲထီၣ်ဆ့ၣ်နီၤဖဲန့ၣ်ဃဲ, ဃဲဃဲနၤ, ခဲန့ၣ်လီၤနီၤ တုၤလၢဖုဂၤဆ့ၣ်နီၤလီၤန့ၣ်ဃဲ, ကဲဖုလံ, ဖုကတဲပျးနီၤ, သနာ်က့န့ၣ် နၤအံၤမ့ၢ်ဒၣ်နသူၣ်ဘျၢသးလိၤလီၤမးနီၤ, ပအိၣ်ဖဲတၢ်လီၢ်တၢ်ကျဲတက့ၢ်အံၤ တဘၣ်တဲပျးပှၤကညီနီတဂၤတဂ့ၤ, ပအိၣ်ဖဲတၢ်လီၢ်တၢ်ကျဲတက့ၢ်အံၤ ဒုးသ့ၣ်ညါပှၤကညီနီတဂၤတဂ့ၤ, ဟဲအိၣ်သကိးဝဲဒၣ်ဘၣ်ဃးလၢသးပကတဲမးနီၤ လံာ်မုၣ်သ့တၢ်တၢ်လီၢ် အဝဲအံၤ ဖုကစးကွၢ်နၤလိၤလိၤဘျၢဘျၢလီၤနီၤ တဲတၢ်မ့ၢ်တၢ်တီ ကဲအဝဲန့ၣ်နီၤ နအဲၣ်ဘၣ်ဖုလံာ်မုၣ်ဖးဒိၣ်ယၤဒီး ပှၤမၤသးအဖံ တဂၤန့ၣ် ကိညၣ်တစဲးဖိမးနီၤ လၢဖုတဂၤမ့ၢ်တၢ်ကျိလွံၢ်တိၢ်လီၤ ပှၤမၤသးကၠိသရၣ်ပကတဲမးနီၤ ဖးထီန့ၣ် ကၠီၣ်ထံသးကယီယီလီၤယ့ၢ်တဝဲ အဲၣ်ကဲပီကဲလီၤနီၤ မ့ၢ်ဘၣ်အိၣ်ဖဲနာ်က့သ့ၣ်န့ၣ် အိၣ်သ့လီၤဖုတဝဲ အၢ ဂ့ၤလံဂ့ၤလံ ပှၤရၢတမ့ၢ်ဒုးလၢခိၣ်ဖိသိးသုဘၣ်မးနီၤ, သနာ်က့နမ့ၢ်အဲၣ်ဘၣ်သးလံာ်တပှၢ်တၢၢ်န့ၣ် ပကဆ့ဖးမုၢ်နံၤဖးမုၢ်သီမးနီၤ, သနာ်က့တၢ်ဆၢကတီၢ်ဝဲအံၤ ဆ့ဖးမုၢ်နံၤဖးမုၢ်သီတသ့ဒံးဘၣ် ဖုလံၤ, ဘၣ်မနုၤအဃိလဲၣ် ဘၣ်ကွၢ်လၢတၢ်ဆၢကတီၢ်လၢအဂ့ၤလၢပဂီၢ်လီၤက့ၤ, ပဝဲရၢအံၤ တမ့ၢ်ပကဲဒၣ်ပှၤဒုးလၢခိၣ်ဒီးသုဘၣ်မးနီၤ, မၤနၢ်ကံၣ်နၢ်ကိၤကြီတၢ်တသ့ဘၣ်, ပဝဲအိၣ်ဒီးပခိၣ်ပနၢ်လၢထးပတီၢ်လီၤက့ၤ, ပခိၣ်ပနၢ်လၢထးတပီၢ်ပတီၢ်န့ၣ်နီၤ ဟ့ၣ်လီၤပှၤကဘၣ်အိၣ်ခိးတၢ်မးနီၤ, ကဲ နအဲၣ်ဒိးထံၣ်န့ၣ် လဲၤပိာ်ဖုခံတဝဲ, ကဲ ပလဲၤကိးနံၤနီၢ်ဂၤဒဲးတဲဝဲ တဘျီန့ၣ်နီၤ ဖုသးပှၢ်န့ၣ်နၤ ကိးဝဲဒီးဖံယဲလံၤမုၣ်ယဲနီၤဒီး သရၣ်ဖိဘၣ်ထီထီၣ်ယဲတဲဝဲ, စံၣ်လီၤဝဲဃီကိညီ ကိညီလီၤနၤ ပှၤလဲၤဝဲဒၣ်လၢထံကျိတဘိန့ၣ်တဲဝဲ, ထံကျိတဘိန့ၣ်နီၤ ဘၣ်ထီၣ်နၤဧၢ, ထံကျိလီၤလီၤဘၣ်ထီၣ်ဒၣ်ဒ်န့ၣ်တဲဝဲ, တဘျီန့ၣ်ထီၣ်ဝဲနီၤ ထံကျိတဘိနၤ အနံၤန့ၣ်နၤ ကွၢ်ကၠိဝဲလၢအယံၤန့ၣ်တဲဝဲ ပှၤလၢာ်ဖျၢၣ်ဖျၢၣ်န့ၣ် အါအါဂ့ၤမးနၤတဲဝဲ, လၢာ်ဂီၤလၢာ်လါလၢာ်ဘီတဲဝဲ, လၢာ်ဂီၤလၢာ်လါလၢာ်ဘီသ့ၣ်တဖၣ်န့ၣ်နီၤ, ဖဲအကတီၢ်ထံးန့ၣ်တဲဝဲ, ထူအိၣ်မးတလိၣ်တလိၣ်နီၤ ကံညၣ်န့ၣ် ဘၣ်တကၠီၤတဖီဟုသ့ၣ်တဖၣ်ဒီဒူၣ်တဲဝဲ ပှၤဖးထီန့ၣ်ကိးပူၤအီၣ်မးဒီးက့ၤလီၤနၤဧၢ, ပှၤသနာ်က့တီၤဝဲဒၣ်ကနးဒီးက့ၤလီၤတဲဝဲ, ခဲန့ၣ်ဖုသးပှၢ်နီၤ ကွၢ်ဃီၤဝဲဖးထီမဲာ်န့ၣ်နၤဧၢ, ဖုလံၤ ထံၣ်လီၤမ့ၢ်ယၤအံၤ, အါ ပှၤဖုနတၢ်အံၤတၢ်ထူးတၢ်တီၤလဲၤလဲၤလီၤမုၢ်ဖု, ပဝဲဒၣ်မ့ၢ်ဒၣ်ထူးကစၢ်စ့ကစၢ်လီၤ, အဂ့ၢ်အကျိၤန့ၣ်နီၤ ကတဲပျးနၤတဲတီၤဖိ က့ၤမ့ၢ်တုၤလၢဟံၣ်မးမးနီၤ တဘျီန့ၣ်နီၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်နၤ ဖုသးပှၢ်နီၤ လူၤနဲၣ်ဝဲဘၣ်ဃးလၢဖးထီနီၤ, အိၣ်ခိးဝဲဒၣ်နီၤ ထူတၢးစ့တၢးမးနီၤ အိၣ်ခိးဝဲတၢ်ထူးတၢ်တီၤသ့ၣ်တဖၣ်န့ၣ်ဝဲ, ခဲန့ၣ်လူၤစၢ်ကွၢ်ဝးဝးဝးလီၤန့ၣ်, ကဲ အဝဲဒီးဝံၤလံဖံ, ကဲ ဖုလံၤသ့ၣ်နီၤ ပှၤက့ၤလီၤလၢဟံၣ်လီၤတဲဝဲ, တဘျီန့ၣ်နီၤ က့ၤလီၤဝဲလၢဟံၣ်လီၤတဲဝဲ, က့ၤလီၤတၢ်ဝဲဟံၣ်လီၤ မ့ၢ်တဲလၢဖုန့ၣ်နီၤ ဖုသးပှၢ်တဲပျးအီၤဒ်လဲၣ် ကတဲပျးဒ်အံၤ ဖုလံၤနီၤ, ပဝဲဒၣ်အံၤနီၤ လၢမိၢ်စိၤဖးဃၣ်လံမးနီၤ, ဘၣ်ဃးလၢပဝဲမ့ၢ်ဒၣ်နီၤ ပှၤကဲဒိၣ်ကဲထီအဆွေအမျိုးလီၤ. တချုးလၢပသံဘၣ်ခါန့ၣ် ပမၤဘူၣ်မၤဘါတၢ်ဆူၣ်ထီၣ်ယံၤ, ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, ပမိၢ်ပပၢ်ဖံဖုပာ်တ့ၢ်န့ၢ်ပှၤဒီဒူၣ်ဒီထၢလီၤဒီး အီၣ်မးတကၠီအီၣ်မးတလၢၤဘၣ်, လီၤဒၣ်လၢ နဖံန့ၣ်နဖုနလံၤမုၣ်လီၤန့ၣ် ဘၣ်လၢတမျၢ်ကတၢၢ်ဒီး တမျၢ်ကတၢၢ်လီၤဒီး ပခူၣ်လီၤက့ၤဝဲထူဖိစ့ဖိသ့ၣ်တဖၣ်အံၤ ဒီဒူၣ်ဒီထၢလီၤ. သနာ်က့န့ၣ် ဘၣ်တဲလၢဖုန့ၣ်ဒီး တုၤလၢပသံလီၤန့ၣ် ပကဘၣ်အိၣ်ခိးက့ၤလီၤဖုလံၤ. ပအိၣ်ခိးက့ၤနာ်က့သ့ၣ်န့ၣ်နီၤ ဘၣ်န့ၣ်တၢ်ထံတၢ်တီကစၢ်သးဒ်လဲၣ် တဲတဘၣ်လီၤက့ၤဘၣ်. ဟဲတဲဘၣ်မးနီၤ နသုသုသံနာ်က့သ့ၣ်န့ၣ် နသုတက့ၤဘၣ်လၢပျုၤကီၢ်ဘၣ်မးနီၤ နသုကဘၣ်အိၣ်ခိးထူခိးစ့ ဘၣ်ဃးလၢနသုထူသုစ့သ့ၣ်တဖၣ်အံၤ တနံၣ်ဘၣ်တနံၣ်န့ၣ် လၢာ်တသ့ဘၣ် ကအါထီၣ်ရူၢ်လီၤမးနီၤ. အဝဲအံၤကပာ်ပနီၣ်သုလၢထူစၢ်စ့ကစၢ် သုဒီဖုလံၤဖံလံၤသၢဂၤအံၤမးနီၤ. သနာ်က့န့ၣ် ဒ်သိးတၢ်သူတၢ်ပှီၤတကလုာ်လီၤယ့ၢ်လီၤနီၤ. တဲပျးဝဲဒီးတီၤတတီၤတတီၤလီၤနၤ ပှၤဘၣ်ဃးလၢသရၣ်ဖိဖးထီန့ၣ်နီၤ ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ ခဲန့ၣ်ဘျီန့ၣ်နၤ ပှၤမၤသးပကတဲမးနီၤ ဖံန့ၣ်တဲထီၣ်က့ၤဝဲဒ်လဲၣ်. ကဲကဲကဲ တဲအါဒီးအါခီလီၤလီၤနၤ ဖုဖံလံၤတဲဝဲ. ကဲ တၢ်ဆၢကတီၢ်ဒုးဘၣ်ဒီးတအိၣ်လၢၤဘၣ် ဖံလံၤဧၢ, အဝဲနီၤ နက့ၤနီၤ ဖံကဆှၢဖျိးပျးနၤတကုာ်, မုၢ်နကလုာ်ဟါဝဲန့ၣ် က့ၤတုၤလီၤမးနီၤ, အံၤနကွၢ်ဒီးမုၢ်ဒီးဟါလီၤဒီးယ့ၢ်လံ. အဝဲဒီးဖံကဆှၢနၤတကုာ်မးနီၤ. ပှၤတဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ ဖးထီန့ၣ်နီၤ စံးဘျုးစံးဖှိၣ်ဝဲဖံဒီးဖုနီၤ တဲတကိးထွဲကဒါဒီး နီၢ်ဖီနၢမူန့ၣ်ဖျဲးလီၤန့ၣ်တဲဝဲ. နီၢ်ဖီနၢမူန့ၣ်တဲထီၣ်ဒ်လဲၣ်နၤ, ကၠီဟ့ၣ်နၤဖဲဘျုးန့ၣ်မး လဲၤပာ်ဖဲလဲၣ်. ဖဲဘျုးလီၤသးထၢၣ်မး, လံာ်ထီၣ်တဲနၤ, ခီဖျိလၢနတလံာ်ထီၣ်ဘၣ်အဃိန့ၣ် ပှၤတီၢ်နီၤခိၣ်သၣ်ဃံနီၤ နမူကမၣ်သးနၤ ပှၤမၤအၢမၤသီနၤချုး, လံာ်ထီၣ်နဖဲဘျုးန့ၣ်. ပှၤတဘျီန့ၣ်နီၤ ဖးထီန့ၣ်နၤ ဒ်သိးနီၢ်ဖီနၢမူတဲဝဲန့ၣ် လံာ်ထီၣ်ဖဲဘျုးန့ၣ်ဃဲတဲဝဲ. ထိလီၤခိၣ်လီၤန့ၣ်နီၤ စ့လီၤကိညီကိညီနီၤ တၢ်တၢ်ဘၣ်ဘၣ်ဝဲနီၢ်ဖီနၢမူနီၤ က့တဲဝဲ. တဘျီန့ၣ်နၤ စဲးက့ၤဝဲတကုာ်ဘျီနီၤ ပှၤ မ့ၢ်ဘၣ်တဲလၢအဖုန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ထံၣ်ထီၣ်ဝဲပကတဲမး တဝီသးပှၢ်တပာ်လီၤက့ၤ ဒီးဘျီဖိဒိၣ်နၤအံၤ, ဘၣ်လူၤဃုဝဲသ့ၣ်နၤ, ကၢ်လီၤခိၣ်လီၤ နအိၣ်ဖဲသ့ၣ်ဖးဒိၣ်တခိၣ်န့ၣ်ခံန့ၣ်နၤဧၢ, စံၣ်လီၤထံထံဟးလီၤထံထံ, ဖဲနလဲၤထီၣ်သ့ၣ်ဖးဒိၣ်တခိၣ်န့ၣ်ခံဝံၤလီၤန့ၣ် နစံၣ်လီၤ နစံၣ်လီၤန့ၣ် နလဲၤဘျီလၢထံကျိတဘိန့ၣ် နဟးတဂၤ ထံၣ်ပှၤညီနီတဂၤဘၣ်နၤ. ခဲန့ၣ်နၤ ဖးထီန့ၣ်ကွၢ်လီၢ်ခံလီၤန့ၣ်တဲဝဲ, တထံၣ်ဝဲဘၣ်ဃးလၢဟံၣ်တဖျၢၣ်န့ၣ်ဒီးယ့ၢ်လၢၤဘၣ်တဲဝဲ. တၢ်ခဲလၢာ်န့ၣ် ဆီတလဲလီၤသး ကဲထီၣ်ဝဲပှၢ်ပူၤဒ်န့ၣ်တဲဝဲ, ထံကျိတဘိဒုးအိၣ်လီၤ တဆီတလဲသးဘၣ်တဲဝဲ. ဖးထီန့ၣ်နီၤ မဲာ်ကျိထီၣ်နၤ ယုၢ်လီၤမၤထိၣ်ဝဲထံကြီကလးနၤ, အါ တဲအါတဲပီၢ်တၢ်တဂ့ၤ မုၢ်ဟါလံ မုၢ်ဟါလံ, အါ ပှၤဖိဒိၣ်နတၢ်အံၤ ဖါတံၢ်တယၤတဘၣ်န့ၣ်နၤ, ဘၣ်ကိၢ်ဘၣ်ဂီၤတဂ့ၤ ဖါတံၢ်, ဒ်အီၤဒ်အီၤတဲဝဲ. တဘျီန့ၣ်ဘၣ်တဲလၢဖုန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် ပှၤဒူဖိတဝီတဝီသးပှၢ်န့ၣ်နၤ ပှၤသံကွၢ်သံဒိးလိာ်သးနီၤ, ကးဝဲသရၣ်ဖိတဂၤအံၤ မ့ၢ်နီၢ်မုၢ်ဒံးဧါနီၤ, မ့ၢ်ခိၣ်နူာ်မၤဒံးဧါ မ့တမ့ၢ်ဧါန့ၣ် ထံတမှံထံကၠီၤကျီၤတၢ်ဒီး မ့ၢ်ပကတဲမးနီၤ, ထ ထံၣ်ယၤတဘၣ်လီၤယံၢ်ဘၣ်နၤဧၢ, ပှၤဒူဖိတဝီဖိသ့ၣ်ဘၣ်နၤဧၢ, တဲအီၣ်ဝဲသရၣ်ဖိအဂ့ၢ်လီၤတဝဲ. တဝီသးပှၢ်ဒီးသရၣ်ဖိန့ၣ် က့ၤတၢ်မဲာ်ညါနီၤ, ပှၤက့ၤတုၤဆိမးတဝဲ, မုၢ်တဟါန့ၣ်ဝဲန့ၣ်တုၤလီၤ. သနာ်က့တဝီသးပှၢ်န့ၣ် ထံၣ်ယၤတဘၣ်ယံၢ်ဘၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်အံၤနီၤ ပူၤကွံာ်လၢညါကွၢ်ကၠိဖျါလီၤ. ဒ်သိးခးမါထံၣ်ယၤကွၢ်ဝဲန့ၣ် လဲၤတဟါက့ၤန့ၣ် မုၢ်ဟါမူနီၢ်လီၤတဝဲ. သနာ်က့မုၢ်တဟါဝဲကလီၤတူၢ်လီၤဆီလီၤယံၤတဝဲ. ပှၢ်က့ၤန့ၣ် ကွၢ်ထံဝဲသရၣ်ဖိန့ၣ်နီၤ, ပဟဲက့ၤဒၣ်မ့ၢ်ဘၣ်သရၣ်ဖိ, ပဟဲက့ၤဒၣ်မ့ၢ်ချ့ဟီဧါ. ဘၣ်ယၤတၢ်လီၢ်တၢ်ကျဲဒီးနီၤ ဒ်သိးပထံၣ်ယၤကွၢ်န့ၣ် လဲၤတဟါက့ၤန့ၣ်မုၢ်ဟါလီၤ. ဘၣ်နီတမံၤဘၣ်ဖါတံၢ်, ဒီးမုၢ်တဟါန့ၣ်ဂ့ၤဒၣ်ဝဲယၤနီၤ, မုၢ်အိၣ်လါအိၣ်ထံၣ်ပူၤနၢကျဲ. ကဲဖါတံၢ်ဧၢ, ဘၣ်ကိၢ်ဘၣ်ဂီၤဒံးနီၤ, ခဲမုၢ်ဆ့ၣ်န့ၣ် ပက့ၤလီၤလၢသးတဝီနီၤ, ကိးကိးန့ၢ်သရၣ်ဖိမ့ၢ်တဂၤမးနီၤ. တဲလိာ်သးဘၣ်နၢ်ဘၣ်နၢ်လီၤနီၤ, ဘၣ်တဲလၢဖုၣ်န့ၣ်တဝဲ. ပှၢ်တသီနီၤ, ခဲန့ၣ်ခံသီတသီလီၤန့ၣ်, တဲလိာ်သးဘၣ်နၢ်ဘၣ်နၢ်နီၤ, လဲၤလီၤကိးအါထီၣ်သရၣ်ဖိတဂၤနီၤ, မၤသးညၣ်ဘီန့ၣ် ပကတဲမးနီၤ, အဝဲဒၣ် ဖးထီဒံးမးနီၤ, ဖးထီပာ်အီၤလၢပုၢ်ဒ့ပုၢ်ဒ့လီၤတဝဲ. စးထီၣ်ဖဲန့ၣ်ဘၣ်တဲလၢအဖုၣ်န့ၣ်နီၤ, ပှၢ် ဖဲပကတဲမးနီၤ သိၣ်လိဖိသၣ်လံၤဖိသၣ်လဲၢ်ဘၣ်တဲလၢဖုၣ်န့ၣ်မးနီၤ, လဲၤသးနၤတသီဘၣ်တသီတလါဘၣ်တလါလီၤန့ၣ်တဝဲ. ပှၢ်ဘၣ်တနၤနၤဧၢ, မ့ၢ်ဘၣ်တဲလၢအဖုၣ်န့ၣ်နီၤ, ဖးထီန့ၣ်မံမီၢ်တၢ်ဒီးလံတဝဲ. ကၠီဧၢ, မ့ၢ်ဟဲကိးယၤလဲၣ်. သးဒ့မုၣ်နီၢ်ဖီန့ၣ်မုာ်မုာ်နၤ, ပှၢ်က့ၤထၢၣ်မးကျီကျီကျါကျါနၤဧၢ, ဘၣ်ဃးလၢပကတဲမးနီၤ ပုၢ်ဒ့တဂၤဒုး မံနီၢ်သးဝဲတဝဲ. ဒီးဖျီၣ်ဒ့မုၣ်, ကျဲၤနီၣ်တဲတကိးနၤတဝဲ. ယၤ, တဘျီန့ၣ်နီၤ ကဲလီၤန့ၣ်ဃီန့ၣ် လဲၤထီၣ်နၤပှၤကညီဒီတဂၤလီၤတဝဲ. လဲၤထီၣ်မးကိညီကိညီဆ့ၣ်နီၤဃဲနၤ. နတဲဒီးအါထီၣ်တဂၤမုၣ်ကၠီ, အါထီၣ်တဂၤ, ဒ့မုၣ်ဧၢ ဝံသးစူၤ ကၠီလဲၤဟးနအိၣ်ဒုးတချုးကျီကျီလီၤဘၣ်နၤဧၢ, စးထီၣ်ဖဲမၤလိဖိသၣ်လံၤတဝဲ. ဘၣ်ကိၢ်ဘၣ်ဂီၤတဂ့ၤ, ကၠီ, သနာ်က့နၤ နကန့ၢ်မုၢ်န့ၢ်ဘၣ်ဖးဒိၣ်လီၤ, နမၤလိဖိသၣ်လံၤဖိသၣ်လဲၢ်ဒ်အံၤ, သိၣ်လိဖိသၣ်နီၤ တၢ်သ့တၢ်ဘၣ်ဒ်အံၤ လၢနဂီၢ်န့ၣ်နီၤ ကဲဘျုးကဲဖှိၣ်ဖးဒိၣ်ညါ. အဃိန့ၣ် ဒ့မုၣ်အိၣ်တကိးနၤ, ဒ့မုၣ်အဲၣ်ဒိးတဲနၤတၢ်တမံၤမးနီၤ နဆိကမိၣ်ဆိကမးဒ်လဲၣ်. ဒီးတဲပျးဝဲယၤ ဒ့မုၣ်, အဝဲဒီးသးဖံဒီးသးဖုနီၤ တဲထီၣ်သးဒ်လဲၣ်. ကိးက့ၤဝဲတၢ်ပိာ်ခွါဖိတဂၤန့ၣ်နီၤ ကမၤဂ့ၤမၤဝါက့ၤနသု, သနာ်က့ခံမံၤမံၤနီၤန့ၣ် အဝဲလ့ၣ်လိၤလ့ၣ်ထီၣ်မ့ၢ်ဂ့ၤနီၤ လၢနတၢ်လီၢ်အံၤ လၢခံလၢခံဒီး မ့ၢ်တိၢ်ဒီးပှၤအၢပှၤသီဒီး ကဲထီၣ်တၢ်ကီတၢ်ခဲတမံၤမံၤဒီး ဖဲတဘိန့ၣ်လၢကိာ်ဘိဒိးနာ်က့သ့ၣ်န့ၣ် ကဒီသဒၢအီၤခဲလၢာ်တသ့ဘၣ်. ဘၣ်မနုၤအဃိလဲၣ်, ပှၤကညီဘၣ်နီၤနီၤနီၤ တၢ်သ့တၢ်ဘၣ်တၢ်အူတၢ်ပီလၢအစိကမီၤအဆူၣ်ဒီးအိၣ်ဒီးယံၤ သနာ်က့န့ၣ် ကိးက့ၤအီၤနီၤ ကိးက့ၤလီၤန့ၣ် မၢဟးက့ၤအိၣ်ဝဲဖဲမးနီၤ ဘၣ်ဖံးဘၣ်မၤဒီးမံၤဘၣ်. ပှၤတဘျီန့ၣ်နီၤ ဖးထီန့ၣ်ကနၣ်တၢ်ယၢ်ခီယၢ်ခီနၤ, ပှၤဒ့မုၣ်မ့မ့ၢ်ဒ်န့ၣ် ကၠီကတဲနၤညီလိၤလိၤမးနီၤ, အူခီကၠီဘၣ်ကသ့ဧါ, အူခီကၠီမ့ၢ်သ့န့ၣ် ကၠီကက့ၤဒၣ်ဝဲမးနီၤ ကက့ၤအိၣ်ဖဲန့ၣ်လီၤမးနီၤ. ဒီးသးကဘၣ်ဆိကမိၣ်က့ၤလီၢ်ခံဒီးအိၣ်နီတမံၤလၢၤဘၣ်, အံၤသရၣ်ဖိတဂၤအိၣ်ဒီးယဲလံ, လဲၤကိးအါထီၣ်ကၠိသရၣ်တဂၤ, ခံမံၤတမံၤနီၤန့ၣ်နီၤ သးဝဲဒၣ်မ့ၢ်ဒၣ်ဖိၣ်ဃဲလီၤမးနီၤ, သးမ့ၢ်ဒၣ်မိၢ်တအိၣ်ပၢ်တအိၣ်လၢၤဘၣ်, သးဒိၣ်ထီၣ်ဖှီၣ်ဖှီၣ်ယာ်ယာ်လီၤ. သနာ်က့န့ၣ် ကက့ၤပိာ်ထီၣ်နခံ တဘျီန့ၣ်နီၤ နီၢ်ဖီဒီမုၢ်ဝဲန့ၣ် ကနၣ်ယၢ်ခီယၢ်ခီနီၤ နံၤထီၣ်ကမူကမူမူတဝဲ, တဲထီၣ်က့ၤဝဲနၤ ကၠိသရၣ်ဖးထီဒ်လဲၣ်. ကဲ နက့ၤပိာ်သးခံနီၢ်ကီၢ်လီၤမ့ၢ်ယၤကၠီ, ကဆ့မုၢ်နံၤဖးမုၢ်သီလီၤတဝဲ, ယၤ ဆ့မုၢ်နံၤဖးမုၢ်သီတဝဲ, ခဲဒ်နီၤ ထံၣ်ယၤကွၢ်ဝဲဘၣ်ဒီးယံၤတဝဲ တၢ်တကၠိအံၤဝံၤ ဖဲဖိသၣ်ကၠိပျၢ်န့ၣ်, အဝဲအံၤမးနီၤ ကဟဲကိးနၤတပှၢ်တီၢ်လီၤကၠီဧၢ, ယၤ ယၤ ပှၤအၢၣ်လီၤအီလီၤသးနီၤ ပှၤတဘျီန့ၣ်နၤ, အၢၣ်လီၤအီလီၤတံၤတံၤနီၢ်နီၢ်လံနီၤ ခဲန့ၣ်ဖးထီန့ၣ်နီၤ ခဲန့ၣ်အဲၣ်ဘၣ်ဝဲဘၣ်ဃးနီၢ်ဖီနၢမူန့ၣ်ဖးဒိၣ်ညါတဝဲ, တဘျီနီၢ်ဖီနၢမူန့ၣ် တဲထီၣ်ဝဲဒ်လဲၣ်, ကဲကၠီဧၢ မ့မ့ၢ်ဒ်န့ၣ် ဘူးထီၣ်လၢပကတဲမးနီၤ ဖိသၣ်ကၠိပျၢ်ဝံၤမးဒီး သးကဟဲကိးနၤအီၤကၠီဧၢ, ယၤ ယၤ, ပှၤတဲလိာ်သးဘၣ်နၢ်ဘၣ်နၢ်လီၤနီၤ ဘၣ်တဲလၢအဖုၣ်န့ၣ်တဝဲ နီၢ်ဖီနၢမူန့ၣ်နီၤ က့ၤဝဲလၢအကစၢ်တၢ်လီၢ်တၢ်ကျဲအဖံအဖုအိၣ်န့ၣ်လီၤတဝဲ, ပှၤ တသီဘၣ်တသီ, တသီဘၣ်တသီနီၤ ပှၤသိၣ်လိဝဲနီၤ ဖိသၣ်လံာ်ဒီတစူၤန့ၣ်ဝဲ, ဃိၣ်လီၤဃဲၤလီၤပှၤတဂၤန့ၣ်တဝဲ, ပှၤဒီးပုၢ်ဒ့နၤကွၢ်ဃီဝဲပကတဲမးနီၤ ဘၣ်ဃးလၢဖးထီန့ၣ်တဝဲ, တမ့ၢ်ဘၣ်နၤ, ကၠီဖးထီဒၣ်အံၤ, နအီၣ်မ့ၤအီထံဒီးဝံၤ နမံဒီးန့ၣ်ယဲ, သးကွၢ်နၤဂၤန့ၣ် မဲာ်သၣ်ဂၤအံၤ, ဒ်ယံာ်ဒ်ဝါ ဒ်ယံာ်ဒ်နလီၤဝါနၤဧၢ, လီၤဂာ်နသွံၣ်နသွ့သ့ၣ်ဒၣ်လဲာ်ပာ်ဝဲလဲၣ်. ပှၤတဘျီန့ၣ်နီၤ အဝဲကွၢ်ဝဲဒၣ်ဘၣ်ဃးလၢပုၢ်ဒ့သရၣ်ဖိအနံၤနီၤ ကမူကမူကမူ, ဘၣ်ကိၢ်ဘၣ်ဂီၤတဂ့ၤ, လီၤသံလီၤဝါနာ်က့သ့ၣ်န့ၣ် တၢ်အိၣ်ဆူၣ်အိၣ်ချ့ဂ့ၤ တၢ်တၢ်လီၤပုၢ်ဒ့တဝဲ တဘျီန့ၣ်နၤ ပှၤတၢ်တနံၤနီၤ မၤသးဖျါဝါဒိၣ်တစဲးဖိတဝဲ, လဲၤသိၣ်လိဝဲပှၤကၠိဖိသ့ၣ်တဖၣ်န့ၣ်တဝဲ, ပှၤကၠိဖိန့ၣ်ကွၢ်ဝဲနီၤ ကၠိသရၣ်ဖးထီတဂၤတဂၤနီၤ, မဲာ်လီၤကအိၣ် နၢ်လီၤကအိၣ်နၤ ဃိၣ်လီၤဃဲၤလီၤလီၤဝါဒ်န့ၣ်တဝဲ, ပှၤတဘျီန့ၣ်နီၤ ကၠိသရၣ်ကၠိဖိသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤ အါဂၤဒီးမၤသးလၢအညၣ်ပှၢ်ထီၣ်ကယီယီသ့ၣ်တဖၣ်နီၤ ဖဲ 10 ခံ 10 သီသ့ၣ်တဖၣ်ဒီး တဲထီၣ်လိာ်သးဒီးယ့ၢ်တဝဲ, အပှၤတမ့ၢ်ဘၣ်ကွၢ် ကၠိသရၣ်ဂၤတဘျီညါလီၤဂာ်လီၤဝါဃိၣ်လီၤဃဲၤလီၤနၤဧၢ, မ့ၢ်ဆိးက့ဟီဒီးတဲတဘၣ်လီၤက့ၢ်ဘၣ်နၤ, နၢ်ဟူထီၣ်လၢကၠိဖိမိၢ်ပၢ်နီၤ နၢ်ကူတဝဲ, ကၠိဖိမိၢ်ပၢ်နၢ်ကူလီၤဒီး ပှၤလဲၤတဲပီၢ်တၢပီၢ်တဝီသးပှၢ်န့ၣ် ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် နၢ်ဟူထီၣ်လၢ ကၠိသရၣ်တဂၤနီၤ အိၣ်ဆူၣ်အိၣ်ချ့ဘၣ်, ဃိၣ်လီၤဃဲၤလီၤမးနီၤ, တၢ်ခံနွံသၢနွံအံၤ မၤသးဒ်သိးပကတဲမးနီၤ လီၤတူၢ်လီၤဆီဒိၣ်မး, တဝီသးပှၢ်နီၤ တဲလိာ်သးဘၣ်နၢ်ဘၣ်နၢ်ဒီး ပှၤဒူတဝီဒီး ထိလီၤကိၣ်လဲၤဝဲဒၣ်လၢ ပကတဲမးနီၤ သရၣ်ဖိဖးထီန့ၣ်တဝဲ ခဲန့ၣ်ဒီးထံၣ်ဝဲနီၤ, အီၣ်မ့ၤအီထံဝံၤဖိသၣ်ကၠိပျၢ်န့ၣ် ဘၣ်တဲထံၣ်နီၤ တဲကဘၣ်ပုၢ်ဒ့ယဲၢ်န့ၣ်ဝဲ, ပှ့ၤတဝီသးပှၢ်ကွၢ်ထံၣ်မးလီၤယ့ၢ်လီၤတဝဲ လီၤဝါတဝဲ, ပှၤအိၣ်မးဝါပဲကျါတဝဲ, ဧၢဒိ, ဧၢဒိ, ဧၢဒီးမလီၤဖါတံၢ်, အၢဒီးထိၣ်တကိးနၤဖံဧါနၤ, မၤဒီးဃုာ်ဒီးသံၣ်နၤဧၢ, ဟဲအိၣ်တကိးနၤတချုး ကိးထံၣ်ဒီးယ့ၢ်ဘၣ်နၤ, တနံၤညါချုးဒီးယ့ၢ်လီၤ ပာ်ချုးပာ်ဒၣ်ဒီးယ့ၢ်လီၤ, အပှၤဟဲထီၣ်ဟဲထီၣ်ဖါတံၢ်တဝဲ, တဘျီန့ၣ်ဖးထီန့ၣ်နီၤ ကဲလီၤန့ၢ်ဝဲနၤ တဝီသးပှၢ်ဃီလီၤန့ၣ်တဝဲ, တဝီသးပှၢ်န့ၣ်ထီၣ်ဝဲကိညီ, ကိညီ ကိညီနီၤ ဆ့ၣ်နီၤဖဲပူၤန့ၣ်ဃဲနၤ, ကွၢ်ဃီၤဝဲဖးထီန့ၣ်နီၤ ပှၤဂ့ၤဂ့ၤမးကိၣ်လီၤယ့ၢ်လီၤတဝဲ, ပှၤဖိဒိၣ် ဒ်အံၤ ကဲထီၣ်သးဒ်လဲၣ်တံၤဒဲး, လီၤသံၣ်လီၤဝါဃိၣ်လီၤဃဲၤလီၤလဲၣ်ဒ်အံၤ, တဘၣ်ဒီလၢညါလီၤဒီး, မ့ၢ်တၢ်ဘၣ်တမုာ်အမံၤဟီဧါ, မ့တမ့ၢ်န့ၣ် မ့ၢ်နအိၣ်ဆူၣ်အိၣ်တချ့ဝဲတၢ်ဆါအီၣ်နၤတမံၤမံၤဧါဒီး, မ့ၢ်ဘၣ်ကူစါယါဘျါဒီး ပကူစါယါဘျါနၤ, သနာ်က့နၤ နမ့ၢ်အဲၣ်ဒိးက့ၤဘှီနသးလၢ တဝီလၢဒိၣ်ထီၣ်ဝ့ၢ်ပူၤ, အိၣ်ဒီးကသံၣ်သ့ၣ်တဖၣ်ဒီး က့ၤဘှီသးအီၣ်ဖါတံၢ်တဲတဘၣ်နီတမံၤဘၣ်, နတၢ်လီၤတူၢ်လီၤဆီရၤမးဖါတံၢ်တဲ ဘၣ်ဒီမုၢ်ဖါတံၢ် သးအိၣ်ဒံးအီၣ်ဒံးလီၤနီၤ, ဃိၣ်လီၤဃဲၤလီၤနာ်က့သ့ၣ်ဒီး ပှၤကညီမ့ၢ်ဘၣ်က့ၤအလီၢ်ဒီး ဖံးပှဲၤညၣ်ပှဲၤထီၣ်လီၤဖါတံၢ်ဘၣ်ကိၢ်ဘၣ်ဂီၤတဂ့ၤတဝဲ, ပှၤတဘျီန့ၣ် ဘၣ်တဲလၢဖုၣ်န့ၣ်နီၤ, ခဲန့ၣ်နၤ, ဘၣ်ကိၢ်ဘၣ်ဂီၤတၢ်လၢ သရၣ်ဖိဖးထီအဂီၢ်နာ်က့သ့ၣ်န့ၣ်, သရၣ်ဖိဖးထီလၢအဂီၢ်န့ၣ် တမ့ၢ်တၢ်နီတမံၤဘၣ်နီၤ, ကိးနံၤဒဲးန့ၣ် ပှၤထံၣ်လီၤဝါနာ်က့သ့ၣ်နၤ ပှဲၤက့ၢ်ပှဲၤဘၣ်လီၤတဝဲ, မ့ၢ်ဘၣ်ကွၢ်က့ၢ်အဂီၤဒုလီၤဂာ်ဒ်သိးပှၤဟိးတကဲဂဲၤတကဲဝဲဒ်န့ၣ်တဝဲ ပှၤယံာ်ထီၣ်, ယံာ်ထီၣ် ယံာ်ထီၣ်နၤ, ပှၤဘၣ်တဲလၢဖုၣ်န့ၣ်နီၤ, ဘၣ်လၢဖိသၣ်န့ၣ် ဘူးထီၣ်ကၠိပျၢ်ထီၣ်လံတဝဲ, သီခါဘၣ်နီၤနီၤနီၤ ပှၤတၢ်ယီၤထီၣ်သီဒ်န့ၣ်လီၤ ဘၣ်တဲနီၤ ဟးအါထိးစံးတယါလၢ သံၣ်ဘိပှၢ်ပူၤဒီးအိၣ်တနီၤတက့ၢ်တဝဲ, ဟဲထီၣ်ဘၣ်ဖဲတဝီဖျၢၣ်န့ၣ်မ့ၢ်နီၤ, ခဲန့ၣ်တဝီသးပှၢ်ဒီးတူၢ်လိာ်ခီဆၢအီၤ မူမူနီၤလီၤ, သနာ်က့နၤ တဝီသးပှၢ်န့ၣ်နီၤ ကွၢ်ဃီၤဝဲသီခါတပၤန့ၣ်နၤဧၢ, တဲထီၣ်ဝဲဒ်လဲၣ်နီၤ, ပှၤကစၢ်တမ့ၢ်ဘၣ်အံၤနၤ, သနာ်က့ပဝဲပတဝီဖျၢၣ်ဒုးဘၣ်ဃးလၢ ပှၤပကတဲမးနီၤ တၢ်ဆူးတၢ်ဆါအီၣ်ဝဲညီနီၤ လီၤတူၢ်လီၤဆီဒ်ဒုး ပကူစါယါဘျါတသ့ဘၣ်နၤ, ကၠိသရၣ်နီၤ တကးတကးဖိတဂၤမး, အဝဲတၢ်ဆါတခိၣ်န့ၣ်နၤ လီၤဂာ်ဒ်သိးသူၣ်ဖှံသးဖှံအဂံၢ်အိၣ်, ကွၢ်က့ၢ်အဂီၤန့ၣ် လီၤဂာ်ဝဲသံၣ်ဝဲသွံတအိၣ်ဘၣ်နၤဧၢ, လီၤဂာ်ဝဲဂံၢ်ဝဲဘါတအိၣ်ဘၣ် လီၤတူၢ်လီၤဆီရၤမး နလဲၤဟးကွၢ်လၢ ကညးကတ့ၢ်လၢအဟံၣ်တဖျၢၣ်ဝဲဒီး ခဲန့ၣ်သီခါတပၤန့ၣ်နီၤ အီထံချီနၤဧၢ, ခံခွးသၢခွးဒီးယ့ၣ်နီၤ အီထံချီဆူၣ်ဒီးယ့ၣ်သီခါတပၤန့ၣ်တဝဲ, တဲထီၣ်ဝဲတဝီသးပှၢ်န့ၣ် ကဲ မ့မ့ၢ်ဒ်ဒီး ပကလဲၤကွၢ်တဘျီဖိယါနၤ, တဘျီန့ၣ်နီၤ သီခါတပၤန့ၣ်နီၤ ထိၣ်လီၤကိၢ်လၢတကးဖိပကတဲမးနီၤ, သရၣ်ဖိဖးထီဟံၣ်ဒီးပုၢ်ဒ့အိၣ်ဝဲဖျၢၣ်န့ၣ်တဝဲ ခဲန့ၣ်နၤ ပှၤတုၤလၢထံၣ်ထီၣ်ဝဲသီခါတပၤလဲၤတုၤလီၤန့ၣ် ကဲလီၤန့ၢ်ဝဲအဃီမူမူနီၢ်နီၢ်ဒီးယ့ၣ်လီၤတဝဲ, တဘျီသီခါတပၤနီၤ လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဝဲန့ၣ် ဃဲဃဲဃဲနၤ, သီခါတပၤန့ၣ် ကွၢ်လီၤဘျီဃီန့ၣ် သ့ၣ်ညါဝဲလီၤနီၤ ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်, နသရၣ်ဖိအံၤနီၤ ကထံၣ်ဝဲတၢ်ဂ့ၤတၢ်ဝါလၢဆူညါဒီးကထၢလီၤမးနီၤ, ခဲန့ၣ်သီခါတပၤန့ၣ် တဲထီၣ်ဒ်န့ၣ်လီၤတဝဲ, ပှ့ၢ်တဝီသးပှၢ်ကွၢ်ဃီဝဲသီခါတပၤန့ၣ် အမဲာ်ထံးအတဘၣ်လဲၣ်နၤ, ခဲန့ၣ်ဘျီန့ၣ် ဘၣ်တဲလၢအပုၢ်န့ၣ်နီၤ ဖးထီဒီးပကတဲမးနၤ ပုၢ်ဒ့သရၣ်ဖိခံဂၤန့ၣ်တဝဲ, မၤသးတဲတဲပိၢ်တၢ်ဘၣ်မးနီၤ ခဲန့ၣ်တဝီသးပှၢ်တဲဝဲတမ့ၢ်ဘၣ်နၤ အဝဲဒၣ်ကစၢ်, ဒီးပသရၣ်ဖိဖးထီတဂၤဒီး, နတဲထံၣ်တၢ်ဂ့ၤတၢ်ဝါဆူညါတပတီၢ်လံနီၤ, သနာ်က့အတမၤတၢ်ဂ့ၤတၢ်ဝါနီၤ အါထိးက့ယါတအိၣ်နီတဘျီဒီး အိၣ်သိၣ်လိသလံၤဖိသၣ်လဲၣ်, ဖိသၣ်လံၤဖိသၣ်လဲၣ်ဒ်လီၤမးနီၤ, အဝဲဘၣ်သ့ၣ်ဒီးလၢညါတဃၣ်န့ၣ် အိၣ်ပာ်ဒီးအိၣ်ဒီးက့ၤ, ခံမံၤမံၤနီၤန့ၣ်, ခီဖျိလၢအဝဲန့ၣ်နီၤ အိၣ်မူဒၣ်လၢညၣ်ဘီၣ်ခါန့ၣ်, မၤတၢ်ဂ့ၤတၢ်ဝါလဲလဲလီၤမးနီၤ, မၤအၢမၤသီဝဲညီတအိၣ်နီတဘျီဘၣ်. တၢ်သ့ၣ်တဖၣ်အံၤအဝဲ ပကတဲမးနီၤ ထံးတၢ်ဒီးတၢ်ဂ့ၤတၢ်ဝါတမံၤနီၤယ့ၣ်လီၤနီၤ. သီခါတပၤန့ၣ်နၤ ဘၣ်တဲလၢအဖုန့ၣ်နီၤ, တဲထီၣ်က့ၤဝဲတဝီသးပှၢ်ဒ်လဲၣ်. အဝဲစးထီထီတဂ့ၤနီၤ တဝီသးပှၢ်, ကဲကဲ မ့မ့ၢ်န့ၣ်န့ၣ် ဟဲကညးတ့ၢ်နဟံၣ်ဒုးဘၣ်ဒီးကက့ၤလီၤလၢတဝီသးပှၢ်ဟံၣ်လီၤနၤဧၢ, တကးဖိတဝဲ. ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ဘၣ်ဃးလၢအဝဲဒၣ်ကၠိသရၣ်ဖိဖးထီတကိးပုၢ်ဒ့ဂၤတဲထီၣ်ဝဲနၤဧၢ, အၢၣ်ဒီးဖျီၣ်အဝဲကစၢ် ကညးတ့ၢ်ယါအံၤအီထံအီနိ, ပှၢ်တဘျီန့ၣ်နၤ သီခါတပၤန့ၣ် ကွၢ်ဃီၤဝဲဒၣ်လၢပကတဲမးနီၤ ဖးထီန့ၣ်တဝဲ, အတဘၣ်ဒီးတဘၣ်နီတမံၤဘၣ်နီၤ, ကိးနံၤနီၢ်ဂၤဒဲးတၢ်ဘျုးတၢ်ဖှိၣ်လီၤ လၢသုတူၢ်လိာ်ခီဆၢယၤလၢသုဟံၣ်သုဃီ, ကဲတဝီသးပှၢ် မ့ၢ်ဒံးဘၣ်က့ၤလၢဟံၣ်လီၤတဝဲ. တဘျီန့ၣ်ဒီး ခဲန့ၣ်သီခါတပၤန့ၣ် တဲထီၣ်တဝီသးပှၢ်ဘၣ်နၢ်ဘၣ်နၢ်လီၤဒီး က့ၤကညးတ့ၢ်ဝဲဖဲတဝီသးပှၢ်ဟံၣ်တဝဲ. က့ၤကညးတ့ၢ်ဝဲဖဲတဝီသးပှၢ်ဟံၣ်လီၤန့ၣ်ဒီး ခဲန့ၣ်နၤ မၤသးလၢပှၤမံထီၣ်ပူၤဒၢပူၤဒၢနီၤ, မၤသးတဝီသးပှၢ်အဖိအမါဒုးမံလၢာ်လံတဝဲ. ခဲန့ၣ်အိၣ်တ့ၢ်တဝီသးပှၢ်တဂၤလီၤ ထံၣ်နီၤတဲတကိးတၢ်နီၤ ခါဆူညါဘၣ်နီၤ ကမၤထီၣ်ဖံးအါမ့ၢ်ဒုးတဲလီၤတံၢ်တဘၣ်ဘၣ်နၤဧၢ. သနာ်က့တဲထီၣ်ဝဲတဝီသးပှၢ်ဒ်လဲၣ်, လီၤတူၢ်လီၤဆီဘၣ်တဝီသးပှၢ်တခါတဝဲ. ကဲ တကးဖုပှၢ်ဧၢ, ဘၣ်ဃးလၢနကၠိသရၣ်ဖိဖဲအလီၤဝါအမဲာ် အနါလီၤဝါတဂၤထံဧါ. မ့ၢ်လီၤ မ့ၢ်လီၤကစၢ်တဝဲ. ပှၤတဂၤန့ၣ် တၢ်သူတၢ်ပိာ်ဝါဂၤလၢ်လံမးနီၤ. သနာ်က့န့ၣ် ပှၤဝဲဘၣ်သ့ၣ်သ့ၣ်တယံာ်တမီၢ်လီၤန့ၣ် အိၣ်မူန့ၣ်သုတထၢလၢၤဘၣ်. ကူစါယါဘျါအီၤနာ်က့သ့ၣ်တန့ၢ်လၢၤဘၣ်. မ့ၢ်ကူစါယါဘျါအီၤနာ်က့သ့ၣ်နီၤ နမ့ၢ်ဒွးဒီးသရိာ်သရၣ်နာ်က့သ့ၣ်န့ၣ် တန့ၢ်လၢၤဘၣ်မးနီၤ. တၢ်သူတၢ်ပိာ်ဝါဂၤလၢ်လံ. သနာ်က့န့ၣ်နၤ အဂ့ၢ်အကျိၤဒုးဒ်န့ၣ်လီၤမးနီၤ တတဲနၤထီထီလီၤဘၣ်. သနာ်က့ဒီးပူၤကွံာ်လၢညါဒီး နအိၣ်ဘူးဒီးဖဲဒုးနကသ့ၣ်ညါလီၤနီၤ ပူၤကွံာ်လၢညါအဂ့ၢ်အကျိၤလီၤတူၢ်လီၤဆီ. ပှၢ်တဘျီန့ၣ်နီၤ ဘၣ်ဃးလၢတဝဲဒၣ်တဝီသးပှၢ်န့ၣ် တဲပျးဝဲနီၤ သီခါဖးဒိၣ်တပၤန့ၣ် တချုးလၢအဝဲသရၣ်ဖိဖးထီန့ၣ်နီၤ တလီၤသံလီၤဝါဒံးဘၣ်ဆၢကတီၢ်န့ၣ်နီၤ လဲၤထီၣ်ဖးလံာ်ဝဲတၢ်လူၢ်တလူၢ်န့ၣ် တဲပျးဝဲဒီးတီၤဒီးတီၤနီၤ လၢခံဒီးဘၣ်သဂၢၢ်ဒီးဝါဝါသီဖဲန့ၣ် သနာ်က့နၤ တၢ်မၤစၢၤအီၤတမံၤနီၤယ့ၣ်လီၤတဝဲ. တဝီသးပှၢ်န့ၣ်တဲပျးဝဲနီၤ ခဲန့ၣ်နၤ သီခါဖးဒိၣ်တပၤန့ၣ်ဒ်န့ၣ်လီၤန့ၣ် သီခါဖးဒိၣ်တပၤတဲထီၣ် အဝဲန့ၣ်လီၤ အဝဲန့ၣ်လီၤ နသ့ၣ်ညါထံၣ်ထွဲလီၤ. တြီအီၤတဂ့ၤမးနီၤ တၢ်သ့ၣ်တဖၣ်တၢ်ဘူၣ်ချံဟဲလီၤဃုာ်လီၤ တဝီသးပှၢ်. တၢ်သ့ၣ်တဖၣ်အိၣ်ဒီးတၢ်ဘူၣ်ချံလီၤဃုာ်တနီၤနီၤယ့ၣ်မးနီၤ. တနီၤနီၤန့ၣ် တၢ်ဘူၣ်ချံမ့ၢ်လီၤဃုာ်ဘၣ်န့ၣ် တကၠိၢ်တလီၢ်န့ၣ်ဝံၤလီၤ နကထံၣ်လီၤတူၢ်လီၤဆီနီၤ တတဲတတီဖိလီၤဝံၤလီၤ. အံၤအဝဲအံၤလီၤတူၢ်လီၤဆီနီၤ သနာ်က့န့ၣ် တဘၣ်တြီတဂ့ၤအီၤတဝီသးပှၢ်နၤ. အၢယၤအၢယၤ သးတြီဘၣ် သးတြီတဝဲ. သီခါဖးဒိၣ်တပၤန့ၣ်နီၤ ကညးတ့ၢ်ဖဲန့ၣ်နၤလီၤန့ၣ်နီၤ လဲၤထီၣ်ဝဲလၢမုၢ်ထီၣ်တခီလီၤနီၤ. လဲၤထီၣ်ဝဲလၢမုၢ်ထီၣ်တခီလီၤနၤ ပှၤဘၣ်တဲလၢအဖုန့ၣ်နီၤ လီၤမၢ်ဖးယံာ်ညါတဝဲ. တဝီအဝဲသီခါတပၤန့ၣ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ်နၤဧၢ ပှၤထံၣ်ထိဝဲသ့ၣ်ညါလီၤဘၣ်တဝဲ. ခဲန့ၣ်ဘျီန့ၣ်နီၤ ပှၤတနံၤဘၣ်တနံၤ တသီဘၣ်တသီနီၤ ပှၤတလါဘၣ်တလါလီၤန့ၣ်နီၤ စးထီၣ်ဝဲကၠိပျၢ်ဝံၤန့ၣ်နီၤ ဖးထီတဂၤနၤဧၢ မ့ၢ်ဘၣ်တဲလၢအဖုန့ၣ်နီၤ ဃိၣ်လီၤဃဲၤလီၤနၤဧၢ လီၤသံလီၤဝါဒ်အံၤဒ်ဒိၣ်ထီၣ်လီၤတဝဲ. ပှၤတဘျီန့ၣ်နီၤ လံသိးလီၤသံလီၤဝါနာ်က့သ့ၣ်န့ၣ် ဘၣ်ဒီးထံၣ်ပူၤနၢကျဲလၢကက့ၤအိၣ်ဒီးနီၤ နီၢ်ဖီနၢမူလံတဝဲ. တဘျီန့ၣ်တၢ်တနံၤန့ၣ်နၤ ခဲန့ၣ်နီၤ တဝီသးပှၢ်တဲအီၤလီၤက့ၤ အပုၢ်ဒ့ကၠိသရၣ်ပှၤသီဖိတဂၤန့ၣ်တဝဲ. ကဲဖိဒိၣ်ဧၢ အံးထွဲကွၢ်ထွဲ နကၠီဂၤမ့ၢ်ဂ့ၤနီၤက့ၤအီၤ ဟးလီၤလီၤဂၤတကျၢၤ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 ဝဲဂၤအံၤ ဘၣ်ကိၢ်ဘၣ်ဂီၤတဂ့ၤတဝီသးပှၢ် အဝဲဒၣ်တၢ်ဖံးတၢ်မၤတၢ်ကစၢ်လီၤမးနီၤ မၤစၢၤအီၤတသ့နီတက့ၢ်ဝဲ တြီဒီးတသ့နီတက့ၢ်ဝဲ. သနာ်က့ဒီးနကသ့ၣ်ညါထံၣ်ထွဲပှၤဂၤသု ဒီးဟဲအိၣ်နီၤတဝီနီၤလၢသးမဲာ်ညါန့ၣ်နၤဧၢ နမ့ၢ်တဲဒ်န့ၣ်တကပၤဒီး မ့ၢ်ဒီးက့ၤဖိဒိၣ် ဒ်သိးဖါတံၢ်ဆိကမိၣ်န့ၣ်မးနီၤ ကဲမ့ၢ်က့ၤဒီးမၤတဘၣ်လီၤ ဖါတံၢ်ကက့ၤလီၤတဝဲ. တဲလိာ်သးဒီးပကတဲမးနီၤ ကၠိသရၣ်သီမတၤဘျီဒီး တဝီသးပှၢ်ဒီး ကၠိသရၣ်သီတီပြါတဂၤကစၢ်ယၢ်ဃီလီၤတဝဲ. ခဲန့ၣ်နၤ က့ၤဝဲဘူးထီၣ် ဘူးထီၣ်နီၤ ကွၢ်ဝဲဒၣ်ကၠီတဂၤန့ၣ်တဝဲ မဲာ်သၣ်တကိးမးသူပ့ၤတဝဲ. ပုၢ်ဒ့ ဒီးဘၣ်လီၤကၠီ ထံၣ်လိာ်သးဒီးတဝီသးပှၢ်ဖဲကၠိပူၤဒီး တဲတၢ်မံၤဧါဒီး တဲယၤနီတမံၤမ့ၢ် တဲဝဲနၤတဂၤဒီးမ့ၢ်နဘူၣ်သးအီၣ်ကသံၣ်ကသီတကူစါယါဘျါသးက့ဧါဒီး တလိၣ်လၢၤဘၣ် ပုၢ်ဒ့ ကၠီတဲ တကူစါယါဘျါကၠီနာ်က့သ့ၣ်ဒီးန့ၢ်လီၤဘၣ်နီၤ. အဝဲဘၣ်သ့ၣ်န့ၣ် ကၠီတဲနီၤ ကၠီကက့ၤဒုးမုၢ်နံၤမုၢ်သီမတၤဒုးတဲလီၤတံၢ်တဘၣ်ဘၣ် ခးဘၣ်လံမးနီၤ. သနာ်က့န့ၣ် ကၠီဒီးတဲနၤဒ်အံၤ အိၣ်လီၢ်ခံဒီးမၤလိနၢ်နီၤ ကနၣ်ဝဲ ကၠိဖိမိၢ်ပၢ်ကလုၢ်သိၣ်လိဖိသၣ်လၢအဂ့ၤ ဒုးနဲၣ်ဟ့ၣ်စုနဲၣ်ကျဲဖိသၣ်လၢအဂ့ၤ ကၠီဝဲဘၣ်သ့ၣ်န့ၣ် တယံာ်မီၢ်ဒီးကလီၤမၢ်သဒၣ်နၤလီၤမးနီၤ. သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ ကၠီမ့ၢ်တအိၣ်အလီၢ်ခံနာ်က့န့ၣ် ဖီၣ်ထီၣ်က့ၤမူဒါဖဲအံၤ လံာ်ဖိလဲၢ်ဖိ ဘၣ်ဃးလၢကၠီတၢ်ကွဲးဘိနီၤ, ပာ်ဃာ်လံာ်ဖိလဲၢ်ဖိဖဲတၢ်လီၢ်ကၠီမံလီၢ်န့ၣ်အိၣ်ဒီဒူၣ် ဟံးထီၣ်ဖီၣ်ထီၣ်က့ၤမးနီၤ. သနာ်က့မၤမူဒါလၢအဂ့ၤကတၢၢ် ပုၢ်ဒ့ကၠီတဲ, ကၠီဝဲဘၣ်ဒီးကအိၣ်ဃုာ်နၤပှၤနံၤပှၤသီဒုးတဲလီၤတံၢ်တဘၣ်ဘၣ်. အဝဲဒီးတဲပၠးလီၢ်ခံကတၢၢ်တဘျီလီၤမးနီၤ, လၢခံဒုးဘၣ်သ့ၣ်န့ၣ်ထံၣ်ဘၣ်ကၠီလီၤဘၣ်တဲဝဲ ခဲန့ၣ်ဖးထီဒီးကၠိသရၣ်ဖိတဂၤန့ၣ် တဲပၠးဝဲပုၢ်ဒ့န့ၣ်ဘၣ်ဃးလၢ အဝဲဒီးနီၢ်ဖီနၢမူန့ၣ် တၢ်ဘၣ်ထွဲနီၤ, စံးပၠးဝဲလၢ အဝဲလဲၤထီၣ်နီၤ ဖးဝဲလံာ်ဖးဝဲလဲၢ်န့ၣ်ဝဲ, တဲပၠးဝဲတတီၤတတီၤနီၤ တဆီတဆီတဆီလီၤနၤ တုၤလၢကတၢၢ်ကတၢၢ်လီၤန့ၣ်နီၤ. ခဲန့ၣ်ဘျီဒီး ကၠိသရၣ်ဖိနီၤ ညၣ်ဘီဘီဖိတဂၤနီၤ, ပမ့ၢ်ဘၣ်တဲနၤဖးထီပုၢ်ဒ့တဂၤန့ၣ်နီၤ တသိၣ်တသဲလၢၤဘၣ်နီၤ. ခဲန့ၣ်ကွၢ်ဝဲဖးထီတဲဒၣ်ဒ်လီၤတဝဲ, ဖးထီန့ၣ်နံၤဒီးဘၣ်ကမူၣ်ကမူၣ်ကမူၣ်နီၤ, ကဲပုၢ်ဒ့ဧၢ, မ့မ့ၢ်ဒ်န့ၣ်နီၤ, ကၠီကက့ၤလီၤ, ကၠီက့ၤမံလၢလီၢ်မံလီၤ အိၣ်သးမံလံ အၢယၤအၢယၤ တဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ဖးထီဒီးပကတဲဘၣ်နီၤ ပုၢ်ဒ့န့ၣ် တီၢ်ပြးလၢတဂၤကစၢ်လီၢ်ကစၢ်ကျဲ မံသပ့ၤဘၣ်သးလီၤတဝဲ. ပှၤတုၤလၢပကတဲဘၣ်နီၤ မုၢ်ဆ့ၣ်ဝီလီၤန့ၣ် ဖးထီတဂၤ ပှၤတနၢ်ဟူဒီးသိၣ်တသဲလၢၤဘၣ်တဝဲ. ပှၤတဘျီန့ၣ်နီၤ ကၠိသရၣ်ဖိနၤဧၢ ပှၤသီၣ်သဲလၢၤဘၣ်ချံကၢကလးနၤ, ဟ့ဟ့ သးကၠီတၢ်မၤဝံၤလံဧါသု ပှၤက့ၤလံဧါသုနၤ, ပှၤတဘျီနီၤ အိၣ်ဒီးတကးကွၢ်နၤ ဖးထီတဂၤတကသါလၢၤဘၣ်နၤ, ကိာ်ပူၤအီၣ်နီၤ, အဝဲဘီးပာ်မဲာ်သၣ်လီၤညၢၣ်တဝဲ လီၤညၢၣ်န့ၣ် ကွၢ်မးတဘူၣ်ဘၣ်ဒ်သိးပှၤသးပှၢ်န့ၣ်, မဲာ်သၣ်ချံအိၣ်မးကအိကျိနီၤ, ပှၤဖံးပှဲၤညၣ်ပှဲၤန့ၣ်ညါဒိၣ်ပိာ်ခွါမိၢ်မိၢ်နီၢ်နီၢ်ဒီးဘၣ်ဒုဘၣ်ဒ့တဂၤနီၤ ယလီၤတဝဲ. တဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ကၠိသရၣ်ညၣ်ဘီဘီဂၤန့ၣ် သ့ၣ်ညါဝဲလၢအကၠီတအိၣ်အလီၢ်န့ၣ်နီၤ, ပှၤစုတနီၤခီၣ်တနီၤနၤ စုချံခီၣ်ချံလၢာ်လီၤတဝဲ. စုလီၤဃီန့ၣ် ကဘၣ်ထံးဝဲဒီးခီၣ်လ့ၤမိၢ်န့ၣ် ခီၣ်ဒံၣ်တၢ်န့ၣ် တနီၤမးထါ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 နီၤ, ပှၤဘၣ်နီၤထံၣ်ပှၤတၢ်ယါတဘျီနီၤ, ဒ်သိးတဒ်တပှဲၤသ့ၣ်တဖၣ်နၤဧၢ, ထံၣ်တၢ်ယါန့ၣ် နၤဂ့ၤယၤဂ့ၤနီၤ တနီၤဒီးတဂၤ စုချံလီၤခီၣ်ချံလီၤလၢာ်လီၤတဝဲ. ပှၤလဲၤစံၣ်မးလၢတဝီသးပှၢ်ဟံၣ်န့ၣ် တိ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 နၤ, ဧၢ တဝီသးပှၢ် ဧၢ တဝီသးပှၢ်နၤ, ဧၢ တဝီလီၤဖိဒိၣ်, အ့ ယကၠီ ဖးထီသံလံတဝီသးပှၢ်, ဟါ ဖိဒိၣ်ကဖးထီသံလံဧါ, မ့မ့ၢ်တဝီသးပှၢ်, အ့ အတဘျီတဝီသးပှၢ်န့ၣ် ညါလီၤဟံၣ်ပူၤဒီးအံၤလီၤနီၤ, လူၤတဲကျၢၤဘၣ်က့ၤဝဲနၤဧၢ ပှၤဒူပှၤတဝီနီၤ သရၣ်ဖိဒီးအိၣ်လီၤန့ၣ်, ပှၤဒီးပှၤအဲၣ်ဘၣ်ဒီဒူၣ်နီၤ ဒီတဝီနၤဧၢ, နညိလီၤညါယအိၣ်လီၤနၤဧၢ, တဘျီန့ၣ်လီၤလဲၤထီၣ်ဝဲဒၣ်ကၠိသရၣ်ဖးထီဟံၣ်ပူၤန့ၣ်ပှဲၤပှဲၤတဝဲ ကွၢ်ဝဲန့ၣ် ကဲဃဲၤဒီးယ့ၤနီၤ အတၢ်တမူလၢၤဘၣ်သံလံတဝဲ, ပှၤမၤတဘၣ်ဘၣ် တဝီသးပှၢ်တက့ၤဆိကမိၣ်က့ၤဝဲနီၤ, အဝဲဒ်သိးသီကါဘၣ်ဒိၣ်တဲဒီးမ့ၢ်နီၤက့ၤ, ခံမံၤတမံၤန့ၣ်နီၤ, သနာ်က့ဒ်သိးနၢ်ဟူဘၣ်ဝဲနီၤ ပုၢ်ဒ့ဂၤတဲပၠးအီၤဒီးမ့ၢ်နီၤက့ၤနီၤ သၢမံၤတမံၤနီၤန့ၣ်နီၤ အဝဲမ့ၢ်ဒၣ်မၤတၢ်ဂ့ၤတၢ်ဝါနီၤ ထံးတၢ်ဝဲဒီးတၢ်ထံတၢ်တီတၢ်ဂ့ၤတၢ်ဝါလီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢပှၤမၤဂ့ၤမၤဝါက့ၤဝဲနီၤ ဖးထီတဂၤန့ၣ် မတၤဝံၤလၢာ်လီၤန့ၣ်တဝဲ, ပှၤမ့ၢ်ခံသီဧါ သၢသီဒီးယ့ၤနီၤ, ပှၤမၤသးမုာ်ဝါဝါတဝါဝါနီၤ ပကၠီထံလီၤဒ်န့ၣ်တဝဲ, သီခါတပၤန့ၣ်နၤ ဟဲက့ၤလံ ခီၣ်ဖံးပၢ်လိာ်နၤဧၢ, ကိးထီၣ်တၢ်ဘီဃံးဃီဒီးနီၤ, ဟဲက့ၤန့ၣ်ထိၣ်လီၤခိၣ်လိၤလိၤဖဲတဝီသးပှၢ်အံၤန့ၣ်ဝဲ ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်နၤ, တဘျီန့ၣ်ကိးကၠိဝဲတဝီသးပှၢ်န့ၣ်နၤဧၢ, အၢ တကၢ်ဖုပှၢ်, တကၢ်ဖုပှၢ်, အၢ ဒီးလီၢ်ကစၢ်, အၢ ဟဲက့ၤလံမုၢ်, အၢ အါထိးကံၤဒံးယါဒုးဝံၤလံတဝဲ, ပှၤတဘျီန့ၣ်နီၢ်ကီၢ်န့ၣ် တဝီသးပှၢ်န့ၣ်နၤ ကဲလီၤဃီလီၤဒီး သီခါတပၤန့ၣ်ထီၣ်ဝဲန့ၣ်ဃဲ သီသဲနီတမံၤဘၣ်, သီခါတပၤန့ၣ် လဲၤလၢညါကနီၤ အထၢၣ်န့ၣ်တကဖိလိၤဘၣ်တဝဲ, တဘျီညါထၢၣ်န့ၣ်မးကဖိလိၤနၤ ပှၤဖးဒိၣ်ဖိညါတဝဲ ပှၤတဘျီန့ၣ်နီၤ သီခါတပၤန့ၣ် ပာ်လီၤထၢၣ်ဖဲန့ၣ်ဃဲ တအိးထီၣ်ဝဲထၢၣ်ဒံးဘၣ်နီၤ, ခဲန့ၣ်နၤ, မ့ၢ်ဘၣ်တဲန့ၣ်နီၤ အီထံအီနိတဖၠါဖိနီၤ, တဝီသးပှၢ်ဒီးအမါန့ၣ်နီၤ ဘူၣ်ထီၣ်ဘါထီၣ်မတၤဝံၤလီၤန့ၣ်, ကဲ တကၢ်ဖုပှၢ်ဧၢ အဝဲနီၤ အါလၢနစုပူၤလီၤမးနီၤ, သနာ်က့ဒ်သိးသးကးဝဲတၢ်ဘီတဂၤအသိးဒီးမၤတဘၣ်လီၤယဘၣ် အနီၢ်ကီၢ်န့ၣ် သးတအဲၣ်ဒိးဖီၣ်ဘၣ်မးနီၤ, သနာ်က့မၤတဘၣ်ဘၣ် အဝဲအံၤ သီခါဖးဒိၣ်န့ၣ်နီၤ တိၢ်နီၣ်ဝဲဒ်လဲၣ်န့ၣ်နီၤ, အဝဲလဲၤအါထိးကံၤဒီးယါန့ၣ် တၢ်လီၢ်ယံၤမးတဝဲ, ဟဲက့ၤဒၣ်န့ၣ်, လဲၤဝဲခါန့ၣ် ထံကျိတဘိန့ၣ် တထံၣ်ဘၣ်ဟံၣ်နီတဖျၢၣ်ဘၣ်တဝဲ, သနာ်က့လၢဟဲက့ၤတပၤန့ၣ်နၤဧၢ ထံၣ်လၢပှၤဟံၣ်ဖျၢၣ်ခီၣ်ဖးထီတဝဲ, ဟဲက့ၤဝဲဘူးထီၣ် ဘူးထီၣ်ဘျီန့ၣ်နီၤ ခဲန့ၣ်နၤ မၤသးဒ်မုၢ်လီၤယၢၤဘီဘီလံတဝဲ, အုၣ်ဒီးပှၤဟံၣ်ဖျၢၣ်မုၢ်ပှၢ်ပံလံလံ, ပံလံနီၤ က့ၤဝဲဘူးထီၣ်ဘူးလီၤဒီး နၢ်ဟူထီၣ်ပှၤကလုၢ်တခါန့ၣ်, မ့ၢ်ဝဲဒၣ် ပကတဲမးနီၤ ကၠိသရၣ်ဖိ ပကတဲမး ဖးထီကလုၢ်တဝဲ, သီခါဟဲက့ၤတပၤနၤဧၢ, ဖံသ့ၣ်ဖုသ့ၣ်ဧၢ, ကဲလီၤဃီ ကဲလီၤဃီဒ့မုၣ်ဧၢတဝဲ, ကဲလီၤန့ၢ်သးဃီန့ၣ်နီၤ, ဖံးသးမတၤမိၢ်နီၢ်လီၤနီၤ, သးကွၢ်ထီၣ်ဒီး သးကၠီၣ်ထံမးသးသးဒီးယ့ၢ်လီၤ, ပှၤသးသံကွၢ်သံဒီးထီလီၤမးနီၤ, သးသ့ၣ်ညါလံ ပှၤဝဲဟဲက့ၤအိၣ်ဖဲလံမးနီၤ, သးဟဲလၢညါကဟံၣ်ဒိၣ်နီတဖျၢၣ်ဒီး တဘျီန့ၣ်နီၤ ခဲန့ၣ်သးလဲၤထီၣ်ဝဲန့ၣ်နီၤ, လဲၤထီၣ်ဘျီန့ၣ် ဘူၣ်ထီၣ်ဘါထီၣ်သးမိၢ်မိၢ်နီၢ်နီၢ်နီၤ, ပာ်လီၤဝဲဒီးတၢ်သူတၢ်သၣ်သ့ၣ်မတၤမိၢ်နီၢ်လီၤ. နာ်က့သ့ၣ်န့ၣ်နီၤ ဘၣ်ဃးလၢအဝဲသ့ၣ်န့ၣ် မ့ၢ်ဒၣ်န့ၣ် ထူးခြားက့ကစၢ်, ဘၣ်ဃးလၢ ကၠိသရၣ်ဖိဖးထီန့ၣ် က့ၤကဲက့ၤဝဲထူးခြားက့ကစၢ်ဖဲန့ၣ်လံ. ခံမံၤမံၤနီၤန့ၣ်နီၤ အဝဲမၢသးကညးတ့ၢ်နီၤ မံတ့ၢ်ဖဲတနၤ, သးမံတ့ၢ်တနၤနီၤ မုၢ်ဝါလီၤန့ၣ် ထုးထီၣ်န့ၢ်သးဒီး နၤတိၢ်ဘုတဖျၢၣ်တဝဲ, နၤတိၢ်ဘုလၢနီၤ တမ့ၢ်လၢအပှဲၤပှဲၤဒီးတမ့ၢ်ယဲၢ်ဝဲတဝဲ တၢ်အိၣ်အပူၤန့ၣ် တဝံၣ်တဝါလီၤယဲၢ်လီၤ. ပာ်လီၤန့ၢ်သးလီၤန့ၣ် သးဖုးမၤဆၢဖုးတဝဲ, ထူလဲလဲန့ၣ် တလိၣ်တလိၣ်တလိၣ်တဝဲ, သနာ်က့တဲဝဲဒ်လဲၣ်, အံၤ သးမၤဘူၣ်ဝဲတဝံၣ်တဝါဖိနီၤ ဘၣ်ဃးလၢသူၣ်ထီၣ်ဖၠၣ်, သူၣ်ထီၣ်ကျဲမုၢ်ကျဲဘိနီၤ သူၣ်ထီၣ်ဃိသ့ၣ်တဖၣ်န့ၣ်အဂီၢ်, ခံခါတခါန့ၣ် က့ၤဟ့ၣ်လီၤဝဲဒၣ်ဘၣ်ဃးလၢပုၢ်ဒ့နီၤ, ကၠိသရၣ်ဖိဖဲအိၣ်ဝဲသးဟံၣ်တဂၤန့ၣ်မးနီၤ, ဒီးတဝီသးပှၢ်န့ၣ် မၢဖးမၠးက့ၤဒီး လဲၤလီၤဆါလၢဝ့ၢ်ပူၤန့ၣ်မးနီၤ, ဟးက့ၤသူၣ်ထီၣ်က့ၤကၠိသူၣ်ထီၣ်က့ၤကီၢ်မးနီၤ တ့ဂ့ၤထီၣ်ကျဲမုၢ်ကျဲဘိ လၢတၢ်ကူၣ်ဘၣ်ကူၣ်သ့တကပၤမးနီၤ, အဝဲတဝာ်အံၤ မ့ၢ်ဒၣ်ကစၢ်နီၤအဂီၢ်လီၤ, ကသူၣ်ထီၣ်ဖၠၣ် ကသူၣ်ထီၣ်ဃိအဂီၢ်, ခဲန့ၣ်မၤဘူၣ်လီၤယၤဒီး စေတနာမိၢ်မိၢ်နီၢ်နီၢ်လီၤနီၤ, ဒီဖံလံၤဒီဖုလံၤလွံၢ်ဂၤန့ၣ် ဒီးမၤဘူၣ်လီၤန့ၣ် ဖီၣ်လီၤဒီးအစုဒ်သိးလီၤ. သနာ်က့နၤ ပှၤမၤတဘၣ်ဒီးယဲၢ်ဘၣ်နီၤ, ပှၤပကးတၢ်ဘီမၤတၢ်ဂ့ၤ ပှၤမၤဘူၣ်မၤဘါဝဲဒီး ပဂ့ၢ်လိာ်သ့နီၤယဲၢ်ဘၣ်, အဝဲအနီၢ်ကီၢ်န့ၣ် အဂ့ၢ်အကျိၤန့ၣ် လဲၤသးဒ်လီၤ တဝီသးပှၢ်တဝဲ ပှၤသီခါတပၤန့ၣ် အိးထီၣ်ထၢၣ်ပူၤန့ၣ် နပှဲၤပှဲၤန့ၣ်တဝဲ ထူလဲလဲနၤ, အိၣ်မးတလိၣ်တလိၣ်နီၤ ထူညၣ်သ့နၤ ဘီတကြ့ၢ်ဒီးယဲၢ်လီၤတဝဲ ပှၤတဝီသးပှၢ်န့ၣ် ဖုးမၤဆၢဖုးနီၤ, တၢ်အိၣ်မူဝဲဒုးထံၣ်ဘၣ်ထူဒီထၢယၤနီတဘျီတဝဲ, ခဲန့ၣ် အဝဲကတဲမးနီၤ, သီခါဖးဒိၣ်တပၤန့ၣ် တနာ်ဝဲဘၣ်, မၢဝဲတဝီသးပှၢ်လဲၤကိးဆိဝဲဖိသၣ်ဖိတဂၤန့ၣ် ကၠိသရၣ်သီတဂၤမးနီၤ, ကၠိသရၣ်ဖိအသီတဂၤနီၤ ဟဲတုၤဘျီန့ၣ်တဝဲနီၤ, ခဲန့ၣ်ဘျီဒီးဘၣ်တဲလၢဖုၣ်န့ၣ်နီၤ တဝီသးပှၢ်တဲပၠးအီၤယဲၢ် သီခါဖးဒိၣ်တပၤတဲပၠးလီၤန့ၣ် တဝီသးပှၢ်ဒီးနီၤ ခဲန့ၣ် ကၠိသရၣ်ဖိတဂၤန့ၣ် ကဘၣ်ဟံးထီၣ်မူဒါလၢ ဘှီထီၣ်ကၠိတံထီၣ်ကျဲနီၤ မၤဒိၣ်ဒူတဝီအဂီၢ်တဝဲ, ခဲန့ၣ်နၤအိၣ်တ့ၢ်ဝဲတဝံတဝါန့ၣ် လၢဖၠၣ်ဒီးဃိအဂီၢ်မးနီၤ, ခဲန့ၣ်ဝံၤဝဲတဲလီၤန့ၣ် သီခါတပၤန့ၣ် ကညးတ့ၢ်ဝဲနၤနၤတဝဲ, တုၤလၢမုၢ်ဆ့ၣ်ဝါလီၤန့ၣ် က့ၤလီၤက့ၤဝဲလၢအတၢ်လီၢ်တၢ်ကျဲလီၤနီၤ, သနာ်က့အိၣ်ဖဲလဲၣ်အိၣ်ဖဲလဲၣ် ပကတဲမးနီၤ တၢ်တဲပၠးဝဲဒီးယဲၢ်ဘၣ်တဝဲ ပှၤအိၣ်တ့ၢ်တဝံတဝါန့ၣ် ဖးအါယါနီၤ ခဲန့ၣ်လၢခံလီၤန့ၣ်တဝဲ, တဝီသးပှၢ်ကၠိသရၣ်ဖိတဂၤနီၤ ခဲန့ၣ် လဲၤလီၤဆါဝဲတၢ်ထူးတၢ်တီၤတၢ်လၢဝ့ၢ်ပူၤတဝဲ, ဟးက့ၤသူၣ်ဒိၣ်ထီၣ်ဝဲကၠိတကးဒံးဘၣ်နီၤ, ပကတဲမးဝဲဒူဖိတဝီသ့ၣ်တဖၣ်နီၤ သ့ၣ်ညါက့ၤဝဲနၤဧၢ, ကၠိဒိၣ်ဖဲန့ၣ်လီၤန့ၣ်နၤ ပှၤဟဲထီၣ်ကၠိဒီဒူၣ်ဒီထၢတကးဒံးဘၣ်တဝဲ သူၣ်ထီၣ်ပၠးဒီးဃိဒီးဝၣ်လီၤက့ၤ မၤဘူၣ်မၤဘါက့ၤဝဲနီၤ, ထူးကၠၢ်က့ကၠၢ်မုၣ်နီၤ လၢအဝဲဒၣ် နီၢ်ဖီနၢမူအဂီၢ်ယ့ၤ ဖံဖုအဂီၢ်ယ့ၤ, ဒီးပကတဲမးနီၤ ပကတဲမးဖးထီအဂီၢ်လီၤယ့ၤတဝဲ, ခဲန့ၣ်နၤ ဝဲသူၣ်ထီၣ်နၤ ပှၢ်မ့ၢ်ဘၣ်ကွၢ်ဒုး မ့ၢ်ဘၣ်တဲလၢဖုၣ်နီၤ ဃံလၤဂ့ၤမး ကဲထီၣ်တဝီဖးဒိၣ်ဖျၢၣ်နီၤ, တၢ်ပၢၤလီၤယ့ၤနီၤ အဝဲသ့ၣ်တ့ထီၣ်ဝဲကၠိန့ၣ်မးသးန့ၣ် တၢ်လူၢ်ခိၣ်တစဲးဖိတဝဲ ခဲန့ၣ်ဘျီန့ၣ်နီၤ ဘၣ်တဲလၢအဖုၣ်န့ၣ်နီၤ ကၠိသရၣ်ဘၣ်ဃးလၢသရၣ်ဖိနီၤ အိၣ်က့ၤဝဲဒၣ်ဘၣ်ဃးလၢဖးထီလီၢ်န့ၣ် ကဲထီၣ်က့ၤဝဲနီၤ တဝီခိၣ်တဝီနၢ်ဖဲန့ၣ်ဒီးယ့ၤ တဝီသးပှၢ်တအိၣ်လီၤမးနီၤ, တဝီသးပှၢ်ဒီးမ့ၢ်ဒီးယ့ၤ ကၠိသရၣ်ခိၣ်ဒီးမ့ၢ်ဒီးယ့ၤနီၤ, အိၣ်မုာ်ဆိးပၢၤက့ၤဝဲနီၤ သူၣ်လီၤက့ၤတၢ်အိၣ်တၢ်ဆိးလီၢ်ဖဲတၢ်လီၢ်တတီၤန့ၣ်လီၤ. Okay ဒီပုၢ်ဒီဝဲၢ်နီၤ ဘၣ်ဃးလၢကၠိသရၣ်ဖိဒီး ထူးကစၢ်က့ကစၢ်မုၣ်နီၤ ကတၢၢ်ဝဲဖဲလီၤ ဒီပုၢ်ဒီဝဲၢ်နီၤ အဃိန့ၣ် တနံၤညါဒီးလီၤတူာ်လီၤဆီအိၣ်နီတမံၤဘၣ်နီၤ, တဲဒၣ်မ့ၢ်လီၤတူာ်လီၤတဲာ်ဘုတံၢ်ဘုတၢ် လဲၤသးမ့ၢ်ဘျ့စီဒီးဃ့ဝဲသးကၠိဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.